ယွၤကတဲာ်ကတီၤန့ၢ်ကဒီးပှၤမုၢ်နံၤဃံလၤအသီတနံၤ, ဒီးကစၢ်ယွၤဆှၢကဒီးပှၤလၢတနွံညါအံၤန့ၣ် ပတုၤဘၣ်လၢမုၢ်လွံၢ်နံၤကဒီး, ဒီးပန့ၢ်ဘၣ်က့ၤကဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီ, လၢပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤလၢကစၢ်တၢ်လုၢ်လီၢ် ခီဖျိလၢတၢ်နၢ်ဟူဘၣ်ယွၤအကလုၢ်ကထါ တၢ်မၤလိသကိးယွၤအကလုၢ်ကထါ အဃိဒီးပစံးဘျုးယွၤဒိၣ်မးနီၤ လၢပာ်မူပှၤလၢဆၢကတီၢ်ကိးဂီၤကီခဲ ဘၣ်ဆၣ်သနာ်က့ဒီးကစၢ်ယွၤဟ့ၣ်ပှၤတၢ်မူအသါ မ့ၢ်ဒၣ်လၢအဝဲဒၣ် ပကမူလၢအဝဲဒၣ်အဂီၢ် လၢပကမၤလၤကပီၤအဃိဒီးပစံးဘျုးယွၤဒိၣ်မး လၢဟ့ၣ်ဒံးပှၤတၢ်မူအသါအဃိသတးန့ၣ်လီၤ. ဒီးပစံးဘျုးက့ၤယွၤအပှၤဂီၢ်မုၢ် လၢဆၢကတီၢ်ဒီးနၣ်ရံၣ်ခဲအံၤ ဒီးပသးအိၣ်ဆၢဂ့ၤဆၢဝါလိာ်ပသးလီၤ. ပအိၣ်လၢဖဲအံၤဒုးကမ့ၢ်ဝဲဒၣ် ဟါလၢအဂ့ၤလီၤ. ပအိၣ်ဖဲအံၤဟါလၢအဂ့ၤကိးဂၤဒဲး, ဒီးပအိၣ်လၢတၢ်လီၢ်အယံၤ, ဒီးပမိၢ်ပၢ်ဒီပုၢ်ဝဲၢ် သရၣ်သမါသ့ၣ်တဖၣ် တနီၤအိၣ်လၢထံချၢကီၢ်ချၢထံလီၢ်ကီၢ်ပူၤ လၢထံဆၢကီၢ်ဆၢမ့ၢ်ဂ့ၤနီၤ, ပဆၢဂ့ၤဘၣ်က့ၤသုကိးဂၤဒဲး, တနီၤကမ့ၢ်လၢ ဂီၤလၢအဂ့ၤ, တနီၤကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်နၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်တီတၢ်ဆိၣ်ဂ့ၤန့ၣ် ကလီၤဘၣ်သုကိးဒံကိးနီၢ်ဂၤဒဲးန့ၣ်တက့ၢ်. မ်ခရံာ်အိၣ်ဖျဲၣ်တလါညါန့ၣ် ကဟဲစိာ်န့ၢ်သုလၢတၢ်ဃူတၢ်မုာ်, တၢ်သူၣ်ဖှံသးညီ, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤလီၤ. တၢ်ဆိကတၢၢ်န့ၣ် ပကရူၢ်သကိးဝဲဒၣ် ပမီထိၣ်ဒ်အညီနုၢ်အသိး, လၢမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24 န့ၣ်လီၤ. မ့ၢ်ဝံၤဒီး ယကဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ, ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢၤဘၣ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးနၤဒိၣ်မးလီၤ. နပၢဆှၢပှၤလၢတၢ်ကီတၢ်ခဲအဆၢကတီၢ် တၢ်အိၣ်သးကတံာ်ကတူာ်, တၢ်အိၣ်သးတမုာ်တခုၣ်, သနာ်က့ဒီးနအဲၣ်ပှၤ, နဆိၣ်ဂ့ၤပှၤ, နတလဲၤသဒၣ်ပှၤဘၣ်. ပဝဲဒၣ်နဖိမုၣ်ဖိခွါလၢပအိၣ်ဆိးဘၣ်လၢတၢ်လီၢ်တတီၤညါအံၤ, လၢပခူတဘ့ၣ်ဝ့ၢ်တဘ့ၣ်အံၤအပူၤ, ပမ့ၢ်ပှၤလၢအဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢနၤ, လၢနအဲၣ်ဒံးပှၤ, ဒီးနဒိကနၣ်ပတၢ်ထုကဖၣ် ဖဲပကိးထီၣ်နၤတဘျီလၢ်လၢ် နတလဲၤသဒၣ်ပှၤဘၣ်. နဆှၢခီဖျိန့ၢ်ပှၤလၢ 2023 ပနုာ်လီၤဘၣ်လၢလါအကတၢၢ်တလါ, လၢမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါအဆၢကတီၢ်, အဃိဒီးပစံးဘျုးက့ၤနၤဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးပစံးဘျုးနၤလၢနပာ်မူဒံးပှၤလီၤ. နဟ့ၣ်ဒံးပှၤတၢ်မူအသါလၢပကမူလၢနဂီၢ်, ဒီးပကမၤလၤမၤကပီၤဘၣ်ဒံးနၤ, ဒီးပကမၤဘၣ်ဒံးနတၢ်ဖံးတၢ်မၤအဃိဒီး, ပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, စံးဘျုးနၤလၢန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်စ့ၢ်ကီး, လၢပကဟဲထီၣ်လၢနတၢ်လုၢ်လီၢ်အပူၤ, လၢပကမၤလိဘၣ်နကလုၢ်ကထါအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤမုၢ်တဟါညါအံၤ, ပဝဲဒၣ်နဖိမုၣ်ဖိခွါသ့ၣ်တဖၣ်, နပှၤဂီၢ်မုၢ်သ့ၣ်တဖၣ်, လၢသုဘူၣ်သးလၢနခီၣ်ထံးမဲာ်ညါ, ပတနီၤအိၣ်လၢတၢ်လီၢ်အယံၤတၢ်လီၢ်အဘူးမ့ၢ်ဂ့ၤ, ဘၣ်ဆၣ်သနာ်က့ဒီး, ပတၢ်အိၣ်တၢ်ဆိးအလီၢ်မ့ၢ်တဒ်သိးသနာ်က့ဒီး, ပတၢ်အိၣ်လၢကစၢ်ယွၤအခီၣ်ထံးမ့ၢ်ဒၣ်တၢ်တမံၤဃီလီၤ. ကစၢ်သးဘိယွၤကဟဲလီၤအိၣ်ဆိးလၢပဝဲဒၣ် ပသူၣ်ပသးအကံၢ်ပူၤ, တၢ်သးမုၣ်စီဆှံကပၢၤပှၤ, ဒီးကစၢ်သးမုၣ်စီဆှံကအိၣ်ဒီးပှၤကပၢၤပှၤ, ဒီးကဒုးပူၤဖျဲးပှၤစ့ၢ်ကီးဒီးတၢ်သူၣ်ဒံဝံသးဒံဝီ တၢ်ဆိကမိၣ်ဆူအံၤဆူဘၣ်သ့ၣ်တဖၣ်ခဲလၢာ်ခဲဆ့, ဒီးပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိဒီးတဘျီညါအံၤန့ၣ်, ကမ့ၢ်ဒၣ်ဝဲလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ကသ့မၤစၢၤပှၤန့ၣ်တက့ၢ်. ဒ်ပနီၢ်ခိအိၣ်ဖဲအံၤအသိး ပသးစ့ၢ်ကီးကအိၣ်ဖဲအံၤ, ဒီးပသးန့ၣ်ကစၢၢ်ဆၢဝဲဒၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ကစၢၢ်ဆၢဝဲဒၣ်လၢတၢ်မၤလိကစၢ်ယွၤကလုၢ်ကထါန့ၣ်မၤစၢၤပှၤ, ဒုးပူၤဖျဲးပှၤဒီးတၢ်မံဆူၣ်မံခ့တဖၣ်ခဲလၢာ်ခဲဆ့, တၢ်ကၢၣ်တၢ်ကျူခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ, ပကွဲမုာ်နၤလီၤ. နကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ တဘျီညါအံၤ တကတီၢ်ညါအံၤ, ခီၣ်ထံးကသးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်လၢက့ၤခီအံၤနီၢ်ပှၤယွၤကလုၢ်ကထါ, ကစၢ်ယွၤကဖှူအီၤလၢကစၢ်သးမုၣ်စီဆှံ, ကမ့ၢ်ဒၣ်ဝဲကစၢ်သးမုၣ်စီဆှံဒုးစံးဒုးကတိၤအီၤ တၢ်လၢအတဲဝဲသ့ၣ်တဖၣ် ကမ့ၢ်တၢ်ဟဲလၢယွၤအစိကမီၤကလဲၤဃုာ်တၢ်, ဒီးကကဲထီၣ်သးအတၢ်ဂံၢ်တၢ်ဘါလၢပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်, ဒီးတကးဘၣ် နကလုၢ်ကထါန့ၣ်မ့ၢ်တၢ်လၢအဒိၣ်ဝဲယိာ်ဝဲ, ပနၢ်ပၢၢ်အီၤညီညီတသ့ဘၣ်, ပျဲနသးမုၣ်စီဆှံဒုးနၢ်ပၢၢ်စ့ၢ်ကီးပှၤ, ဒီးမၤစၢၤပှၤလၢဆၢကတီၢ်ဒီးနၣ်ရံၣ်ခဲအံၤ, ပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤ ပမ့ၢ်ဟဲခီလီသနာ်က့, ပက့ၤလီၤန့ၣ် ပကပှဲၤဒီးကစၢ်ယွၤကလုၢ်ကထါလၢပကနၢ်ဟူအီၤ, ဒီးပကမၤန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးပကအီၣ်ဘၣ်သးအတၢ်အီၣ်တၢ်အီလၢတဟါညါအံၤ, ဒီးပကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဆူၣ်ထီၣ်ဒိၣ်ထီၣ်ယိာ်ထီၣ်လၢကစၢ်အပူၤကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤစဲးဖီကဟၣ်လၢပဘၣ်တၢ်သူအီၤစွဲအီၤသ့ၣ်တဖၣ်, လၢတၢ်ဘူၣ်တၢ်ဘါတကတီၢ်ညါအံၤ, ဃုာ်ဒီး မ့ၣ်အူဖးဆါမ့ၢ်ဂ့ၤ line connection တၢ်ခဲလၢာ်ခဲဆ့ကဘၣ်ဘျီးဘၣ်ဒါဘၣ်လီၢ်ဘၣ်စး ကလဲၤအသးဂ့ၤဂ့ၤဘၣ်ဘၣ်န့ၣ် ပဃ့ကညးလၢကစၢ်သးဘိယွၤကပၢၤက့ၤပတၢ်ပီးတၢ်လီတဖၣ်ခဲလၢာ်ခဲဆ့, ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟ့ၣ်အီၤမဲာ်ချံဂံၢ်ဘါလၢအဂ့ၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢအပှဲၤ, ဖိမုၣ်လၢဒ့န့ၢ်ပှၤတၢ်, ဒီးဆိၣ်ဂ့ၤဘၣ်စ့ၢ်ကီးအီၤ, ဒီးဆိၣ်ဂ့ၤက့ၤပှၤလၢကဘါထုကဖၣ်တၢ်ခဲကိာ်စ့ၢ်ကီး, တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်တက့ၢ်. ပၢ်ဧၢ, ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် တလၢတပှဲၤလၢအိၣ်ဒီးပှၤခဲလၢာ်, ဒီးတူၢ်လိာ်က့ၤပတၢ်ထုကဖၣ်, တူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤအံၤ ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးက့ၤနၤ ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ်တယုၢ်န့ၣ်လီၤ. ပထါသးဝံၣ်မ့ၢ်ဝဲဒၣ် အသီန့ၣ် 62 န့ၣ်လီၤ. အသီန့ၣ် 62 န့ၣ်လီၤ. ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ပဂဲၤဆၢထၢၣ်သးကိးဆၢဒဲးန့ၣ်တက့ၢ်. စံးဘျုးဘၣ်က့ၤ ယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, စံးဘျုးစ့ၢ်ကီးပဖိမုၣ်လၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. တဟါညါအံၤန့ၣ် ကစၢ်ယွၤအကလုၢ်ကထါ လၢပကမၤလိအီၤ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်လီၤဝဲဒၣ် ယွၤအကလုၢ်ကထါတတီၤ ဖျါဝဲဒၣ်ဖဲလံာ်မးသဲ အဆၢဒိၣ် 1 အဆၢဖိ 23 န့ၣ်လီၤ. လံာ်မးသဲအဆၢဒိၣ် 1 အဆၢဖိ 23 န့ၣ်လီၤ. စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢဧ့ၤမၤနူၤအ့လးလီၤ. အဝဲန့ၣ်အခီပညီမ့ၢ်ယွၤအိၣ်ဒီးပှၤလီၤ. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်အနီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤန့ၣ်လီၤ. ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲးလၢပကစၢ်ယ့ၣ်ၡူးခရံာ်အမံၤ လၢဟါလၢအဂ့ၤကိးဂၤဒဲးန့ၣ်လီၤ. မ့ၢ်တုၤဝဲဒၣ်လၢမုၢ်လွံၢ်နံၤ ပဝဲသ့ၣ်တဖၣ် ပအိၣ်ဒီးတၢ်မၤလိကစၢ်ယွၤကလုၢ်ကထါ ဒီးပသးခု လၢတမ့ၢ်ထဲသရိာ်စိမိၤအပူၤဘၣ်, ပအိၣ်စ့ၢ်ကီးဒီးဒူၣ်ဖိထၢဖိ, ဒီးပဝဲသ့ၣ်တဖၣ်လၢ Zoom meeting အပူၤမ့ၢ်ဂ့ၤ, လၢ Facebook live stream သ့ၣ်တဖၣ်မ့ၢ်ဂ့ၤ, လၢပကမၤလိဘၣ်သကိးဝဲဒၣ်ကစၢ်ယွၤကလုၢ်ကထါအဃိန့ၣ်ဒီး, တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ယွၤကလုၢ်ကထါ တမ့ၢ်ထဲပမၤလိဘၣ်, ပမ့ၢ်မၤလိန့ၣ် ပမၤလိဝံၤဒီးဝံၤလီၤ. ဘၣ်ဆၣ်ကမ့ၢ်ဝဲဒၣ် လၢပဝဲသ့ၣ်တဖၣ် ပတၢ်ဟံးန့ၢ်ကစၢ်ယွၤအကလုၢ်ကထါအဃိန့ၣ်, ပကမၤလိကစၢ်ကလုၢ်ကထါအဃိန့ၣ် ပမ့ၢ်တဖးဒံးယဆိကမိၣ် အက့ၢ်အဂီၤတလၢပှဲၤဝဲဒၣ်လၢလၢပှဲၤပှဲၤဘၣ်. အဃိန့ၣ် ပကဟံးထီၣ်လံာ်စီဆှံ ဒီးပကဖးသကိးအီၤ လီၤဆီဒၣ်တၢ် လၢမးသဲအဆၢဒိၣ် 1 အဆၢဖိ 18 တုၤလၢ 23 အန့ၣ်မးပဝဲသ့ၣ်တဖၣ် ပကသ့ၣ်ညါက့ၤဝဲဒၣ် တၢ်လၢတဟါညါအံၤပအဲၣ်ဒိးမၤလိသ့ၣ်တဖၣ် အတကွီၤခဲလၢာ်ခဲဆ့ ဒီးပကဖးစ့ၢ်ကီးကစၢ်ယွၤကလုၢ်ကထါ လၢဟးထီၣ်ဆၢကတီၢ်နၤအံၤန့ၣ်လီၤ. ကဲပကဖးသကိး မးသဲ 1 18 တုၤလၢ 23 န့ၣ်တဲဒၣ်ဒ်လဲၣ်. ယ့ၣ်ၡူးအိၣ်ဖျဲၣ်ဝဲန့ၣ် မၤသးဒ်အံၤ, အမိၢ်နီၢ်မၤရံဘၣ်အဲၣ်တီဒီးစီၤယိၤသး, ဒီးတချုးအိၣ်ဃုာ်ဒံးဘၣ်န့ၣ် တၢ်ထံၣ်န့ၢ်အီၤလၢအဟုးအသးအိၣ်ထီၣ်လၢသးစီဆှံလီၤ. ဒီးအဝၤစီၤယိၤသးမ့ၢ်ပှၤအတီအလိၤ, ဒီးတၢ်တမိၣ်မၤဟးဂီၤ အိၣ်ဖျါဘၣ်အသးလၢအလၤကပီၤသတးဒီး, အသးအိၣ်ဝဲလၢအကပာ်မၤအီၤကစုဒံးလီၤ. ဒီးတၢ်န့ၣ်တဖၣ်ကူၣ်ထီၣ်ဖးလီၤဝဲအဖၢမုၢ်ဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢအီၤ လၢတၢ်မံမီၢ်အပူၤ, ဒီးစံးဝဲဒၣ်, စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်အကအုၣ်က့ၤခီၣ်က့ၤ ပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ဒီးတၢ်အံၤခဲလၢာ်မၤအသး ဒ်သိးကစၢ်အကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢယံၤမၤနူၤအ့လးလီၤ. အဝဲအခီပညီမ့ၢ် ယွၤအိၣ်ဒီးပှၤလီၤ. တၢ်လၢလံာ်စီဆှံအသီ, ဒီးတဟါညါအံၤပကမၤလိအီၤန့ၣ်, တၢ်လၢလံာ်စီဆှံအသီန့ၣ် ပသ့ၣ်ညါဒၣ်အိၣ်ဝဲဒၣ် လံာ်တၢ်သးခုကစီၣ်လွံၢ်ဘ့ၣ်, ဒီးလံာ်တၢ်သးခုကစီၣ်လွံၢ်ဘ့ၣ်န့ၣ် တၢ်ကွဲးအီၤအဆိကတၢၢ်န့ၣ် မ့ၢ်ဒၣ်လံာ်မၤကူး, အအံၤပသ့ၣ်ညါကိးဂၤဒဲးလီၤ. ဘၣ်ဆၣ်တနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် သးသံကွၢ်စၢ်ကွၢ်သံတခါ, အိၣ်လီၤထဲသုကနၣ် ပကမၤစၢၤဃာ်အမ့ၢ်ဒီးအဖံး အမ့ၢ်ဒီးအဖံး. တၢ်လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်န့ၣ် ဘၣ်တၢ်ကွဲးအီၤလၢလံာ်တၢ်သးခုကစီၣ် လၢလံာ်မနုၤဒီးလံာ်မနုၤအပူၤလဲၣ်. မ့မ့ၢ်အိၣ်လၢလံာ်တၢ်သးခုကစီၣ်လွံၢ်ဘ့ၣ်လၢအပူၤလၢ် အိၣ်ဝဲဒၣ်လၢလံာ်မၤကူးအပူၤ, ဒီးလၢလံာ်ယိၤဟၣ်အပူၤ, ကစၢ်ခရံာ်အိၣ်ဖျဲၣ်အဂ့ၢ်ပာ် ဆိကမိၣ်ပူၤဧါ, ဆိကမိၣ်ဒီး ကဆိကမိၣ်ခံလၢ်, လံာ်တၢ်သးခုကစီၣ်လွံၢ်ဘ့ၣ် လၢပဝဲသ့ၣ်တဖၣ် ဘၣ်တၢ်ကွဲးဝဲဒၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်န့ၣ် အိၣ်ဒၣ်ထဲလၢလံာ်တၢ်သးခုကစီၣ်ခံဘ့ၣ်လီၤ. လံာ်မနုၤဒီးလံာ်မနုၤလဲၣ်. လံာ်မးသဲဒီး လံာ်လူၤကၣ်လီၤ. လံာ်မၤကူးဒီး လံာ်ယိၤဟၣ်အပူၤ တဘၣ်လဲၤဃုတဂ့ၤ. ဘၣ်သ့ၣ်သ့ၣ် သုလံာ်စီဆှံပူၤဒုးမ့ၢ်အိၣ်ကအိၣ် ယဲအံၤလံာ်စီဆှံပူၤတပာ်နီၤ. အဃိန့ၣ် ခဲဒၣ်သုကယီၢ်မံယီၢ်မါခရံာ်အိၣ်ဖျဲၣ် သုကလဲၤဃုဘၣ်လၢလံာ်မၤကူးအပူၤ ဒီးလံာ်ယိၤဟၣ်အပူၤ ခဲဒၣ်သုဃုကစၢ်ခရံာ်အိၣ်ဖျဲၣ်တဘၣ်ဘၣ်. အိၣ်ဝဲဒၣ်လီၤလၢ လံာ်မးသဲဒီးလံာ်လူၤကၣ်အပူၤလီၤ. ဒီးမၤကူးန့ၣ် မးသဲန့ၣ် အဝဲဒၣ်ကွၢ်ဝဲဒၣ်မၤကူးဒီးကွဲးဝဲဒၣ်မးသဲ, ဒီးမ့မ့ၢ်လူၤကၣ်န့ၣ် အဝဲဒၣ်ကွၢ်ဝဲဒၣ်မၤကူးဒီးမးသဲဒီးကွဲးဝဲဒၣ်, ဘၣ်ဆၣ်လူၤကၣ်ဒ်ပှၤကွဲးဝဲဒၣ်လံာ်ဒ်မ့ၢ်ပှၤကွဲးလံာ်ကသံၣ်သရၣ်အဃိန့ၣ် နဖးအီၤမုာ်ဒိၣ်မးလီၤ. အဃိန့ၣ် အအံၤမ့ၢ်စ့ၢ်ကီးတၢ်တခါ လၢပကြၢးပာ်သူၣ်ပာ်သး လၢပတၢ်မၤလိကစၢ်ယွၤအကလုၢ်ကထါန့ၣ်လီၤ. အဃိတဟါညါအံၤန့ၣ် ပထံၣ်ဝဲဒၣ်တၢ်ကတိၤ လၢပဖးဝဲဒၣ်အါဖျၢၣ်အကျါန့ၣ် တၢ်အကလုၢ် လၢဒုးဝံတဲသးသံကွၢ်သု တၢ်လၢမူခိၣ်ကလူးန့ၣ် အဝဲဒၣ်ဟဲလီၣ်ဖျါထီၣ်အသး လၢနီၢ်မၤရံနီၤ, မ့ၢ်ဧါ, လီၣ်ဖျါထီၣ်အသးစ့ၢ်ကီးလၢ မတၤဒ်လဲၣ်, မူခိၣ်ကလူးမး ပှၤကွၢ်သု, လၢစီၤယိၤသးန့ၣ် မူခိၣ်ကလူးဟဲလီၣ်ဖျါထီၣ်သး, သုဆိကမိၣ်စၢ်ကွၢ်, ခရံာ်အိၣ်ဖျဲၣ်ဖးယံာ်ကံလံ မ့ၢ်သုပာ်သး, စီၤယိၤသးမး မူခိၣ်ကလူးဟဲလီၣ်ဖျါထီၣ်သး, တဖျါဘၣ်နီၤ, အိၣ်လီၤလၢတၢ်မနုၤလဲၣ်, တၢ်မံမီၢ်အပူၤ, ကဟးခဲပကဟးမၤကမၣ်ဒီးတၢ် တၢ်ယိာ်တၢ်ယိာ် ပတဆိကမိၣ်ပူၤယဲနာ်က့ ဆ့ၣ်နီၤပှၤအီၣ်စဲဃဲး အဃိသတး တလီၤလီၤ တၢ်ဂ့ၢ်လၢပတပာ်သူၣ်ပာ်သးသ့ၣ်တဖၣ်အိၣ်ဝဲဒၣ် စီၤယိၤသးန့ၣ် မူခိၣ်ကလူးတတဲအီၤဘူး, မ့ၢ်နီၢ်မၤရံန့ၣ် မူခိၣ်ကလူးဟဲတဲအီၤလၢမဲာ်သကိးမဲာ်, မူခိၣ်ကလူးဟဲတဲဝဲဒၣ်ပှၤကွၢ်သိလၢမဲာ်သကိးမဲာ်လီၤ. မ့မ့ၢ်စီၤယိၤသးဒ်န့ၣ် အဝဲလၢတၢ်မံမီၢ်အပူၤန့ၣ်လီၤ. အဃိန့ၣ် အအံၤစ့ၢ်ကီးမ့ၢ်တၢ်တခါ လၢပတဆိကမိၣ်ဘၣ် ဒီးပဒုးသ့ၣ်နီၣ်ထီၣ်က့ၤပသးန့ၣ်လီၤ. ကဲတဟါညါအံၤန့ၣ် ပအဲၣ်ဒိးမၤလိကစၢ်ယွၤအကလုၢ်ကထါ, နီၢ်ယကထီၣ်ထီၣ်အခိၣ်တီ ပမ့ၢ်ထီၣ်ထီၣ်အခိၣ်တီန့ၣ် ကိးညါတစဲး, ပမ့ၢ်လဲၤဝဲဒၣ်ဝဲကျံၤဒ်အံၤန့ၣ် ယဆိကမိၣ်ပတိၢ်နီၣ်အီၤကကီတစဲးလီၤ. ဘၣ်ဆၣ် ဘၣ်ဃးဒီးကစၢ်ခရံာ်အိၣ်ဖျဲၣ်ဒ်န့ၣ် လၢဆံးဆံးတဂၤ ပကဲဘၣ်မူခိၣ်ကလူးတနီၤ ပှၤကွၢ်သိတနီၤ စီၤဟ့ၣ်ရိၣ်တနီၤ ပှၤမၢ်ကူးတနီၤဒ်ပကဲပူၤလံ. ဘၣ်ဆၣ်တနံၤညါအံၤ တၢ်ဂ့ၢ်တနီၤ လၢပတပာ်သူၣ်ပာ်သး လၢပကဆိကမိၣ်အီၤန့ၣ် အိၣ်ဝဲဒၣ်စ့ၢ်ကီး လၢတၢ်မ့ၢ်တၢ်တီအံၤအပူၤန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်ခိၣ်တီလၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ် အံၤမၤနူၤအ့လးန့ၣ်လီၤ. အံၤမၤနူၤအ့လး ဘၣ်မနုၤအဃိ ပဘၣ်ဒုးသ့ၣ်နီၣ်ထီၣ်ဒီးကစၢ်ယွၤ, ဘၣ်မနုၤအဃိ ဘၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လၢအံၤမၤနူၤအ့လးန့ၣ် ယအဲၣ်ဒိးက့ၤဟံး history တစဲးန့ၣ်လီၤ. တၢ်လၢပကမၤလိလံာ်စီဆှံန့ၣ် ဘၣ်သ့ၣ်ညါတၢ်အိၣ်သး, အဃိမ့ၢ်တသ့ၣ်ညါတၢ်အိၣ်သးန့ၣ် အဆံးတပံၤဘၣ်. အဃိန့ၣ် ယသ့ၣ်နီၣ်ထီၣ်က့ၤ သရၣ်မုၣ်ဝဲဒၣ်တဂၤ ဒီးပဝဲပှၤထီၣ်လၢလံာ်စီဆှံကၠိဒုးသ့ၣ်ညါလီၤ. အဃိယတဲဆိကမိၣ်ပှၤလၢကထီၣ်လံာ်စီဆှံကၠိသ့ၣ်တဖၣ်စ့ၢ်ကီး, သရၣ်မုၣ်မုၢ်ဒါဒိၣ် သရၣ်ပူၤဒါမူဒိၣ် ယၤဒိၣ် သရၣ်မုၣ်အဲၣ်ဖီထူဒိၣ်ဒုး ပဝဲသ့ၣ်တဖၣ်ပကွၢ်မီၤ တၢ်လၢနလဲၤထီၣ်ကၠိနဘၣ်လီၤတၢ်သိၣ်လိန့ၣ် နဘၣ်ကတဲာ်ကတီၤဃာ်နသးအကါအစး ပှဲၤဘိလဲၣ်, တၢ်ပျၢ်ကၠိဂီၢ်န့ၣ် မၤလၢစီၤတၢ်မၤလၤကပီၤတၢ်သးဝံၣ်, ဂုၢ်တတဲာ်န့ၣ် ပှၤကသိၣ်လိတၢ်မနုၤလဲၣ် နလဲၤကတဲာ်ကတီၤသးကနးပှဲၤသီလဲၣ်န့ၣ် တၢ်သးဝံၣ်န့ၣ် မနုၤန့ၣ် မနုၤမနုၤန့ၣ် မနုၤန့ၣ် နးနးယၤယၤနဘၣ်ကတဲာ်ကတီၤနသးလီၤ. မ့ၢ် အအံၤမ့ၢ်တၢ်လၢပကြၢးကတဲာ်ကတီၤစ့ၢ်ကီးန့ၣ်လီၤ. ဒီးယသ့ၣ်နီၣ်ထီၣ်က့ၤသရၣ်မုၣ်တဂၤ အဝဲကလဲၤလီၤတၢ်သိၣ်လိန့ၣ် ဒွးဒၣ်ပှဲၤသီတလါန့ၣ် တၢ်သးဝံၣ်30အါကျဲဃာ်ကနး, ဒီးအတၢ်န့ၣ်တၢ်ကပျၢ်ကၠိအနံၤအီၤန့ၣ် ဘၣ်ဒီးလၢ အန့ၣ်လံာ်စီဆှံမုၢ်နံၤစ့ၢ်ကီး အဝဲဒၣ်ကၠီ ကနးလီၤ. အကတၢၢ်တနွံမ့ၢ်လံာ်စီဆှံမုၢ်နံၤ ဖိသၣ်တဂီၤကသးအဲၣ်ဖး အဲၣ်ဖးကစၢ်ယွၤကလုၢ်ကထါ, ကနး နကၠီတန့ၢ် ဒီးတၢ်မၤအသးန့ၣ် မၤတဒ်သိးနကတဲာ်ကတီၤနသးန့ၣ် လၢအဝဲဒၣ် သိၣ်လိဝဲဒၣ်တၢ်သးဝံၣ်လၢလီၢ်ခံကတၢၢ်န့ၣ် အဲၣ်ဖး အဲၣ်ဖးကစၢ်ယွၤကလုၢ်ကထါမး, လၢအဝဲလဲၤလီၤတၢ်မၢလီၤတခါန့ၣ် ပှၤသံတဂၤန့ၣ် ပှၤသံဘျီန့ၣ် သရၣ်န့ၣ်လဲၤတဲဒၣ် ဟ့ၣ်သရၣ်မုၣ် ပှၤလဲၤပာ်လီၤတၢ်တအိၣ်ဘၣ် အကိးစးနကၠိဖိသ့ၣ်တဖၣ်ဒီး ဖဲပှၤပာ်လီၤခါမၢအဝဲ သုကၠိဖိသးဝံၣ်တၢ်တယုၢ် ဖဲန့ၣ်န့ၣ် ကၠိဖိန့ၣ် မ်ကဘၣ်သိၣ်လိဃာ်ပူၤပူၤနွံနွံ အဲၣ်ဖးကစၢ်ယွၤကလုၢ်ကထါန့ၣ်, ဖဲန့ၣ်ပှၤသံတဂၤန့ၣ် ဖဲပှၤပာ်လီၤအခါန့ၣ် ပှၤပာ်လီၤလၢအဲၣ်ဖးကစၢ်ယွၤကလုၢ်ကထါ အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢပဘၣ်ကတဲာ်ကတီၤသးထီဘိဆိကမိၣ်ကွၢ် ပကမၤလိကစၢ်ယွၤကလုၢ်ကထါန့ၣ် နမ့ၢ်တသ့ၣ်ညါ background န့ၣ်, နမ့ၢ်တသ့ၣ်ညါတၢ်အိၣ်သးန့ၣ် နသးလဲၤတဲဒ်လဲၣ်. တနံၤညါအံၤ နကလဲၤဒီးသိလ့ၣ်န့ၣ် အစှၤကတၢၢ် နဘၣ်လဲၤဆိနၣ်ယံာ်ဝဲ, နကလဲၤ check-in ကဘီယူၤန့ၣ် အစှၤကတၢၢ် နဘၣ်လဲၤ2 နၣ်ရံၣ်, လဲၤမ့ၣ်အူစ့ၢ်ကီး နဘၣ်လဲၤဆိ မံးနံး 30 ဘၣ်ဆၣ်တနံၤအံၤ ကစၢ်ယွၤကလုၢ်ကထါ ပတၢ်မၤလိအီၤဒံးဒုဒၣ် ဘၣ်ဖံးကီး ပဘၣ်သ့ၣ်ညါဝဲဒၣ်စ့ၢ်ကီး တၢ်အိၣ်သး, ဒီးပမ့ၢ်သ့ၣ်ညါဝဲဒၣ်မး မ့ၢ်တၢ်တခါလၢပဝဲသ့ၣ်တဖၣ် ပကမၤလိဘၣ်အီၤလၢ တၢ်နၢ်ပၢၢ်အါထီၣ်ကစၢ်ကလုၢ်ကထါန့ၣ်လီၤ. တၢ်ဆၢကတီၢ်ဖဲန့ၣ် မ့ၢ်ဒၣ်ရိမ့ၤပၢတၢ်, တၢ်လၢရိမ့ၤန့ၣ် အဝဲသ့ၣ်မ့ၢ်ပှၤလၢအလုၢ်ထီၣ်တၢ်လၢကစၢ်အဂၤသ့ၣ်တဖၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤယူဒၤဖိသ့ၣ်တဖၣ်န့ၣ် ဆၢကတီၢ်ဖဲန့ၣ် အဝဲသ့ၣ်ဘါဝဲဒၣ် Judaism, တမ့ၢ်ခရံာ်ဘၣ်, မုၢ်လၢ်ဝဲဒၣ်မ့ၡံအၤအဆၢကတီၢ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်လၢတၢ်အိၣ်သးဖဲန့ၣ် ပှၤအတၢ်အိၣ်မူသ့ၣ်တဖၣ်တဒ်သိးဘၣ်. ဒ်သိးကစၢ်ခရံာ်အိၣ်ဖျဲၣ်အခါန့ၣ် ပှၤဟဲဘူၣ်ထီၣ်ဘါထီၣ်န့ၣ် တနီၤန့ၣ်မ့ၢ်ပှၤထူးပှၤတီၤလီၤတလီၢ်သ့ၣ်တဖၣ် လၢဟဲဟ့ၣ်အီၤထူန့ၣ်အသိးန့ၣ် လၢပှၢ်ပူၤစ့ၢ်ကီး ပှၤကွၢ်သိလၢဘၣ်ကွၢ်န့ၢ်ဝဲဒၣ်န့ၣ်စါ လၢအမ့ၢ်ဝဲဒၣ် ပှၤကွၢ်န့ၢ်ပှၤလုၢ်တၢ်အဒိၣ် အသိသ့ၣ်တဖၣ်စ့ၢ်ကီးဟဲဝဲဒၣ်လီၤ. အဃိပသ့ၣ်ညါဝဲဒၣ်လၢ တမ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အိၣ်ဝဲဒၣ်တပတီၢ်ဃီဘၣ်. ပှၤဖှီၣ်ဖိလၢဘၣ်မၤတနံၤအဂီၢ်အိၣ်အသိးန့ၣ်, ပှၤထူးပှၤတီၤလၢဟဲဒီးအကလၤအူ, ဒီးဟ့ၣ်မၤဘူၣ်ကစၢ်ယွၤလၢထူ အိၣ်ဝဲဒၣ်န့ၣ်လီၤ. ဝံၤတတဲ တၢ်လၢပဘၣ်နၢ်ပၢၢ်အဂၤတခါန့ၣ်, ခီဖျိလၢရိမ့ၤပၢတၢ်အဃိန့ၣ် အဝဲသ့ၣ်အဲၣ်ဒိးထူၣ်ဖျဲးထီၣ်ဝဲဒၣ် လၢတၢ်ပၢတၢ်ပြးအဃိ အဝဲသ့ၣ်မုၢ်လၢ်ဝဲဒၣ် ပှၤလၢကဟဲအုၣ်က့ၤခီၣ်က့ၤအီၤဆၢကတီၢ်န့ၣ်လီၤ. ဒီးပတဲဝဲဒၣ်တၢ်လၢရိမ့ၤန့ၣ် အဝဲသ့ၣ်လုၢ်ထီၣ်တၢ်လၢကစၢ်ယွၤအကျါန့ၣ် အဝဲသ့ၣ်ဘၣ်လုၢ်ထီၣ်ထီအခိၣ်သၣ်ဃံ. ပှၤယူဒၤဖိန့ၣ် အဝဲသ့ၣ်တအိးထီညၣ်ဘၣ် ဆိကမိၣ်ကွၢ် တၢ်မၤအသးဒီးတၢ်အိၣ်သးဖဲန့ၣ်န့ၣ်, နးနးယၤယၤ နတအိးထီညၣ်, ပှၤဟဲဘူၣ်ထီၣ်လၢနအိၣ်, ပှၤပၢနၤအဆင်တပြေဘူး. ဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် လၢပှၤအါဂၤမုၢ်လၢ်ဒၣ်ပှၤတဂၤ လၢအမ့ၢ်မ့ၡံယၤအံၤ မ့ၢ်ဟဲဒုးကမၤထူၣ်ဖျဲးပှၤန့ၣ်လီၤ. အအံၤလံာ်စီဆှံကွဲးဃာ်စ့ၢ်ကီးဝဲဒၣ် လၢတချုးကစၢ်ခရံာ်အိၣ်ဖျဲၣ်အနံၣ် 400 တၢ်ကမၤအသးသ့ၣ်တဖၣ်လီၤ. အဃိန့ၣ် အနံၣ် 400 မး လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိပှၤတနီၤသံကွၢ်ဝဲဒၣ် ကစၢ်ခရံာ်အိၣ်ဖျဲၣ်တခါ အဒ့အထံက နတဲပှၤသ့ဧါ, တသ့ဘၣ်. အဂ့ၢ်ဒ်လဲၣ်, ပှၤဟံးဝဲဒၣ်တနီၤလၢ AD 4 ကဘၣ်မ့ၢ်လၢဘၣ်သ့ၣ်သ့ၣ်ကမဲာ်ဒၣ်လၢခရံာ်နံၣ် 4 မ့တမ့ၢ် 5 ဘၢၣ်ကပိာ်ကပၤဖဲန့ၣ်, ဒီးတနံၤညါအံၤ အါတက့ၢ်ပမ့ၢ်ကွၢ်စီၤအၤဒၣ်, ပမ့ၢ်ကွၢ်စီၤအၤဒၣ်တုၤစီၤအၤဘြၤဟၣ်, စီၤအၤဘြၤဟၣ်တုၤစီၤဒၤဝံး, ပှၤထိၣ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်န့ၣ် အနံၣ် 2000 2000 န့ၣ်, ဘၣ်သ့ၣ်သ့ၣ် ပှၤတနီၤနီၤမ့ၢ်သ့ၣ်ညါဝဲဒၣ်ကစၢ်ခရံာ်အိၣ်ဖျဲၣ်အနံၣ်အသီအတိအကျန့ၣ်, အဝဲသ့ၣ်ကထိၣ်ကဒီးဝဲဒၣ် ကစၢ်ခရံာ်ကဟဲက့ၤလီၤဝဲဒၣ် အတိအကျဒီးအတၢ်စူၢ်တၢ်နာ်ကမၣ်သ့ၣ်တဖၣ် ကဟဲပိာ်ထွဲထီၣ်ကဒီးအခံလီၤ. အဃိန့ၣ် တနံၤညါအံၤန့ၣ် တၢ်လၢပကဘၣ်သ့ၣ်ညါအီၤတခါန့ၣ်, ကစၢ်ခရံာ်အိၣ်ဖျဲၣ်ထီၣ်န့ၣ် တမ့ၢ်ထဲလါ December တဘျီဘၣ်, ဒီးတမ့ၢ်ထဲ 25 သီတသီဘၣ်. မ့မ့ၢ်တခီတၢ်လၢပကဘၣ်သ့ၣ်ညါန့ၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်အံၤန့ၣ် အဝဲဒၣ်တဲဝဲဒၣ်ဒ်အံၤန့ၣ်လီၤ. တၢ်ကယုၢ်အမံၤလၢအ့ၤမၤနူၤအ့လးလီၤ. တၢ်အိၣ်သးအဆၢကတီၢ်ဖဲန့ၣ်, တနံၤညါအံၤ ပှၤကိးဂၤဒဲးလိၣ်ဝဲဒၣ် ပှၤလၢကမၤစၢၤတၢ်တဂၤ ကအိၣ်ဒီးအီၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတခါ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်, အ့ၤမၤနူၤအ့လးအခီပညီန့ၣ် မုၢ်ကပဝဲသ့ၣ်တဖၣ်ပဖးဝံၤလံ တဲဝဲဒၣ်တၢ်မနုၤလဲၣ်, ယွၤအိၣ်ဒီးပှၤလီၤပာ်နီၤ, တမ့ၢ်ယွၤကအိၣ်ဘၣ်. တနံၤညါအံၤ တၢ်လၢလံာ်စီဆှံကွဲးတၢ်န့ၣ် ပဘၣ်ပာ်သူၣ်ပာ်သး, ဒ်သိးမးသဲ 28 အဆၢဖိ 20 န့ၣ်လဲၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤတုၤတၢ်အဆိကတၢၢ်, တမ့ၢ်ယကအိၣ်ဒီးသုဘၣ်, ယအိၣ်ဒီးသုအဃိန့ၣ် ဖဲန့ၣ်တၢ်လၢပအဲၣ်ဒိးမၤလီၤတံၢ်က့ၤ, ယွၤအိၣ်ဒီးပှၤလီၤ. အ့ၤမၤနူၤအ့လးအခီပညီန့ၣ်, ယွၤအိၣ်ဒီးပှၤလီၤ. ဒီးတၢ်လၢပဘၣ်သ့ၣ်ညါလီၤတံၢ်လီၤဆဲးတခါန့ၣ် ပကဖးသကိးလံာ်စီဆှံတဆၢ, 1 တံၤမသ့း အဆၢဒိၣ် 2 အဆၢဖိ 4, 5, လၢပကစၢ်ခရံာ် လၢအမ့ၢ်ဒၣ်ယွၤအံၤ, ဘၣ်မနုၤအဃိယသူယွၤလဲၣ်န့ၣ်, ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 8 န့ၣ် ကစၢ်ခရံာ် ဖဲအပျဲၢ်ဃ့အီၤဒုးထံၣ်ပှၤပၢ်န့ၣ်, အဝဲတဲဒၣ်သုမ့ၢ်ထံၣ်ယၤဒီးသုထံၣ်ပၢ်လီၤ. ယအိၣ်လၢပၢ်အပူၤ ဒီးပၢ်အိၣ်လၢယပူၤလီၤ. အဃိန့ၣ် တနံၤအံၤယသူဒၣ်တၢ်ကတိၤလၢအမ့ၢ်ဒၣ်ယွၤန့ၣ်လီၤ. ဖဲန့ၣ် ပကထံၣ်ဘၣ်ဝဲဒၣ် 1 တံၤမသ့း အဆၢဒိၣ် 2 အဆၢဖိ 4 ဒီး 5 န့ၣ်, ဒ်တၢ်မၤလိလံာ်စီဆှံအသိးန့ၣ်, ပကဖးသကိး လၢကစၢ်သးစီဆှံ ကဒုးနၢ်ပၢၢ်ပှၤယွၤအကလုၢ်ကထါအံၤ ထံထံဆးဆးန့ၣ်တက့ၢ်. တဲဝဲဒၣ်ဒ်လဲၣ်, အဝဲဒၣ်န့ၣ် ဆၢဝဲလၢ ပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. ဖဲန့ၣ်ပကပာ်ထီၣ်တဘျီ, တနံၤညါအံၤ ပကက့ၤကဒီးဆူလံာ်စီဆှံအလီၢ်လံၤအပူၤ, ကစၢ်ယွၤတဲဝဲဒၣ်အဖိ သ့ၣ်သၣ်တခါအံၤဒုးအီၣ်တဂ့ၤ, သုမ့ၢ်အီၣ်ဒီးဘၣ်မနုၤလဲၣ်, သံ, ဒီးသုကသံလီၤ. ဒီးပကထံၣ်ဘၣ်မ့ၢ်န့ၣ်, အဖိမုၣ်လဲၤအိၣ်ဘၣ်လၢသ့ၣ်ခီၣ်ထံး, အဃိတနံၤအံၤပကပာ်သူၣ်ပာ်သး, မ်ပသုတအိၣ်ဘၣ်လၢတၢ်လ့ပစီအဃၢၤတဂ့ၤ. အဝဲဒၣ် နလီၤတဲာ်သ့န့ၣ်လီၤ. ပဖံလီၤဒုးသံလံ, ပဖံလီၤရၣ်လၢသိၣ်လိတၢ်လံာ်စီဆှံ, သိၣ်လိဝဲဒၣ်အဖိအလံၤသ့ၣ်တဖၣ်ဒီး တဲဝဲဒၣ်ဒ်အံၤ, သုမ့ၢ်ဒီးတၢ်အဲၣ်တီနာ်က့ အစှၤကတၢၢ်သုဘၣ်အိၣ်ဝဲဒၣ် အဒ့စၢၤ အစှၤကတၢၢ်တချံလီၤ. အအံၤမ့ၢ်ဝဲဒၣ်အဖံလီၤ, အသးအိၣ် 90 လံ. ပှၤသံကွၢ်အဖံဧၢ, နစိတ်ချလီၤနသး လၢနကအိၣ်မုၣ်ကနီၤပှၢ်, တဲယတစိတ်ချဒံးဘၣ်, အိၣ် 90 လံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ယသ့ၣ်နီၣ်ထီၣ်က့ၤ သရၣ်မုၣ်မူသီဖီအမိၢ်န့ၣ် တဲဝဲဒၣ်ဖိမုၣ်နီၤ, နတဖျီနသးတဆ့ နတဘၣ်ဖီၣ်နတၢ်အဲၣ်တီအစုဘၣ်. နတၢ်အဲၣ်တီနာ်က့ တဖျီအသးတဆ့ တဘၣ်ဖီၣ်နစုဘၣ်. ဖဲန့ၣ်ဘျီ pre-wedding လဲၤဒိ pre-wedding ပြဿနာထီၣ်, ပြဿနာထီၣ်န့ၣ် ကဲဝဲဒၣ်သမၢ ထိၣ်အ့တဘၣ်လၢၤ, ဒီးတၢ်ဖျီအ wedding ဒ် pre-wedding ဒ်နကဘၣ်မၤကီလီၢ်လီၢ်ကွံဖိန့ၣ်, အဘျီလီၢ်ခံအဘၣ်ပာ်လၢမဲာ်ညါတဂၤ လီၢ်ခံတဂၤ, ပာ်လၢမဲာ်ညါတဂၤ လီၢ်ခံတဂၤ, ဒီးကဘၣ်အိၣ်တစးဖိ, ဆိဒီးဒ်န့ၣ်တနံၤညါအံၤ ဒ်န့ၣ်စ့ၢ်အိၣ်ဒံး, အဃိတဘၣ်ဆိကမိၣ်ထဲ ပဝဲသ့ၣ်တဖၣ် ပှၤအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် ယလဲၤဘါယွၤပူၤလၢကလၤဝါတၢ်ရိၣ်တဖျၢၣ်, ကိးဒၣ်လၢအန့ၣ် ကစၢၢ်ဖိ, အန့ၣ်လဲၤဘၣ်လဲၤထီၣ်ကစၢၢ်စ့ၢ်ကီး, ယလဲၤဘါန့ၣ် ကလၤဝါမုၣ်ဖိတဖၣ် ယကွၢ်လီၤအဲၣ်ဘျီ ယလဲၤနှုတ်ဆက်န့ၣ် အမဲာ်ဆှးပသံန့ၣ် နှုတ်ဆက်ငိလီၤဃာ် အိ ကလၤဝါဒံးစ့ၢ်အိၣ်ဒံးဟဲ, အိၣ်ဒံး, အဃိန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် ဖံပကထံၣ်ဘၣ်ဒၣ် ပကထံၣ်ဘၣ်ဝဲဒၣ် ဖံန့ၣ် လၢလံာ်စီဆှံပူၤစ့ၢ်ကီးန့ၣ် တၢ်မၤအသးလၢ တဲဝဲဒၣ်တၢ်မနုၤလဲၣ်, နီၢ်အုၣ်အုန့ၣ် အဝဲဒၣ်လဲၤအိၣ်ဘၣ်လၢ သ့ၣ်တခိၣ်အခီၣ်ထံးဘျီန့ၣ် သ့ၣ်တခါထုးန့ၢ်အီၤလီၤ. အဃိအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး, အဝဲနအိၣ်လၢအဃၢၤန့ၣ် နလီၤတဲာ်သ့, မ့ၢ်သ့ဒ် တၢ်လၢကစၢ်ယွၤတဘၣ်အသးဒ်တဘၣ်လဲၤအိၣ်လၢအဃၢၤတဂ့ၤ. အဃိမဲာ်ညါယတဲတၢ်အဒိဖိတခါ, တၢ်အုၣ်တဒုန့ၣ် အသရၣ်တဲအီၤ ယလဲၤလၢဝ့ၢ်တဘၣ်အီၣ်တကွံသးတဂ့ၤနီၤ, နၢ်ဟူဧါ, ဒီးတကွံဒီးတၢ်အုၣ်ဒံးဒၣ် နကွၢ်ဂ့ၤသၢ, ဖဲန့ၣ်အသရၣ်တဲမ့ၢ်တၢ်အုၣ်အလံာ်မၢ်ဖိ, အဘျီအသရၣ်ဟးထီၣ်ဘျီန့ၣ်တဲ အိ ယသရၣ်တဲလီၤယၤတဘၣ်အီၣ်တဂ့ၤလီၤ ယလဲၤလၢအကပၤသ့ဒၣ်ဟီ, လဲၤဝဲလၢတကွံအကပၤ လဲၤလီၤဝဲ အံၤတကွံသးခါနၢမူပသ့ၣ်, အိ ဘၣ်နၢမူစ့ၢ်ကီး တကွံသးတခါ ကနၢမူပသ့ၣ်လီၤ, အိ ယသရၣ်တဲလီၤယၤတဘၣ်အီၣ်တဂ့ၤလီၤ ယနၢမူသ့မး, ဒီးအဝဲလဲၤဘူၣ်ထီၣ်ဝဲဒၣ်တစဲး လၢခံဘျီတဲ အလၢဘၣ်အီၣ်စ့ၢ်ကီးအဘ့ၣ်, မ့ၢ်အီၣ်ကွၢ်အဘ့ၣ်ဒ်ကနၢမူဒ်လဲၣ်နီၤ, တဲဒၣ်ယသရၣ်တဲအဘၣ်သုအီၣ်လီၤတဂ့ၤလီၤန့ၣ် ယအီၣ်ဘ့ၣ်န့ၣ်ဒၣ်အီၣ်, အီၣ်လီၤနအီၣ်ဘၣ်ဘျီဒၣ်, နပၢၤက့ၤနသးကန့ၢ်လၢဧါ, လၢခံလီၤအကစၢ်က့ၤတကွံသးဘျုးမးတအိၣ်လၢၤ, အဃိန့ၣ်တနံၤညါအံၤ ပဘၣ်ပာ်သူၣ်ပာ်သး, တၢ်လ့ပစီန့ၣ်ဆူၣ်ဒိၣ်မးန့ၣ်လီၤ. တၢ်မၤကွၢ်သ့ၣ်တဖၣ်အံၤ တနံၤညါအံၤဆူၣ်ဒိၣ်မးန့ၣ်, တနံၤညါအံၤ နဂုာ်ကျဲးစၢးဒ်လဲၣ်မး နဟးဆှဲအီၤတန့ၢ်ဘၣ်. အဃိန့ၣ် လၢခံအီၣ်ဘၣ်ဝဲလီၤ. ဒီးတၢ်သံမီၢ်န့ၣ် ဘၣ်ဆၣ်တၢ်သံဝံၣ်တခါ, တၢ်လၢပှၤကညီဒီးသ့ၣ်ထူၣ်ဝၣ်ထူၣ်, ပှၤကညီဒီးဆၣ်ဖိကီၢ်ဖိန့ၣ် တၢ်လီၤဆီတခါ, တၢ်လၢသ့ၣ်န့ၣ်သံဝံၤလီၤ, မတၤမးတမၤတၢ်သ့ၣ်နီၣ်ထီၣ်ဘၣ် ဆၣ်ဖိကီၢ်ဖိသံဝံၤလီၤ, တၢ်အုၣ်က့ၤခီၣ်က့ၤတဘၣ်ဃးဘၣ်. ဘၣ်ဆၣ်ပှၤကညီလၢကစၢ်ယွၤတ့လီၤဒ်အက့ၢ်အဂီၤန့ၣ်, လံာ်စီဆှံတဲဝဲဒၣ်လီၤတံၢ်လီၤဆဲး ပီၢ်ယခံ, 1 မိၤၡ့အဆၢဒိၣ် 2 အဆၢဖိ 7, ပီၢ်ယခံ, 1 မိၤၡ့အဆၢဒိၣ် 2 အဆၢဖိ 7, ဒီးယွၤဟံးန့ၢ်ဟီၣ်ခိၣ် ဒီးတ့လီၤဝဲဒ်အက့ၢ်အဂီၤ, ဒီးအုၣ်နုာ်ဝဲတၢ်သါလီၤ. အဃိတုၤပတဲတၢ်သါတခါအံၤဘျီန့ၣ် ဘၣ်ဃးက့ၤဒီးကစၢ်ယွၤတဂၤလီၤ. တနံၤညါအံၤ တၢ်အုၣ်က့ၤခီၣ်က့ၤန့ၣ် အိၣ်ဒၣ်ဒီးကစၢ်ယွၤထဲတဂၤလီၤ. ပဝဲသ့ၣ်တဖၣ်အံၤ ပဘၣ်ဆိၣ်ဂ့ၤ လၢမဲာ်ညါအစိၤန့ၣ် ပှၤစူၢ်က့ၤနာ်က့ၤတၢ်န့ၣ် အကျဲကမၣ်ခီဖျိတဖးဘၣ်လံာ်စီဆှံလီၤ. အဃိန့ၣ် ပထံၣ်ဘၣ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် လၢမဲာ်ညါအစိၤန့ၣ် အဝဲသ့ၣ်နမ့ၢ်မၤကမၣ်တၢ်န့ၣ် နလဲၤဟံးလံာ်တၢ်ပျဲ, နလဲၤပှ့ၤလံာ်တၢ်ပျဲဒီး နကွဲးလီၤဒီးပၢ်ပၢ်မံ recommend န့ၣ် နတၢ်ဒဲးဘးပျၢ်လံ. အဃိတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ထံၣ်ဝဲဒၣ်တၢ်တခါအံၤဒ်တဘၣ်ဘၣ်. တၢ်လၢပှၤကညီန့ၣ် ပျၢ်တၢ်ကမၣ်တၢ်ဒဲးဘးတသ့ဘၣ်. အဃိန့ၣ် ပှၤခရံာ်ဖိဟးထီၣ်ဝဲဒၣ်လၢ တၢ်ဘူၣ်တၢ်ဘါ, အဃိသတးပှၤကိးလၢ Protestant တုၤခဲအံၤပှၤထီဒါတၢ်လၢ ပှၤခရံာ်ဖိန့ၣ် ပှၤကိးဒၣ်လၢ ပှၤထီဒါတၢ်ဖိလီၤ. အဃိန့ၣ် တနံၤညါအံၤ ပကထံၣ်ဘၣ်ဝဲဒၣ်လၢ တသံဘၣ်လၢနီၢ်ခိန့ၣ် ဟူးဂဲၤလီၤ ပိာ်မၣ်လီၤ နထံၣ်ဧါ နမဲာ်ကကပီၤဒီးကပီၤလီၤမး စဲဃဲးန့ၣ် ဘၣ်ဆၣ်တၢ်သံတမ့ၢ်တၢ်မနုၤလဲၣ်, ကစၢ်ယွၤ မၤဘၣ်ထွဲအသးဒီးအီၤတသ့လၢၤဘၣ်. မ့ၢ်လၢတၢ်မနုၤလဲၣ်, ကွၢ်က့ၤကစၢ်ယွၤ အမဲာ်တဘူၣ်လၢၤဘၣ်, သ့ၣ်ညါလီၤသးလၢအမ့ၢ်တၢ်မနုၤလဲၣ်, ပတကြၢးဒီးကစၢ်ယွၤလၢၤဘၣ်. အဃိအဝဲသ့ၣ်အိၣ်ခူသူၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤကစၢ်ယွၤန့ၣ် နအိၣ်ခူသူၣ်အီၤန့ၢ်လၢၤဧါန့ၣ် တန့ၢ်ဘၣ်. အဃိန့ၣ် ပကထံၣ်ဘၣ်ဒၣ် ကစၢ်ယွၤန့ၣ်အမူဒါက့ၤ, အဝဲဒၣ်ပျၢ်လီၤဝဲဒၣ်ဝံသ့ၣ်တဖၣ်တမ့ၢ် န့ၣ်သုကွၢ်သုတမ့ၢ်အိၣ်လီၤသုဒီးယၤန့ၣ် သုမ့ၢ်တတဲဒီးမတၤသးကတဲလဲၣ်. ပျၢ်လီၤဝဲဒၣ်ဝံတမ့ၢ်, ဘၣ်ဆၣ် ဝံသ့ၣ်တဖၣ်အဃိ ပှၤဂီၢ်မုၢ်တဆီတလဲဘၣ်. ပျၢ်လီၤဝဲဒၣ်ပှၤလုၢ်တၢ်အဒိၣ်တမ့ၢ်, အအံၤစ့ၢ်ကီး ပှၤလုၢ်တၢ်အဒိၣ်အဃိ ပှၤဂီၢ်မုၢ်သ့ၣ်တဖၣ်တထူၣ်ဖျဲးဘၣ်. လၢခံကတၢၢ်န့ၣ် တၢ်အိၣ်တ့ၢ်ဒၣ်တခါလီၤ. တၢ်မူအသါလၢမုၣ်ကီၤလံၢ်စိာ်ကွံာ်အီၤ, တၢ်မူအသါလၢမုၣ်ကီၤလံၢ်စိာ်ကွံာ်အီၤန့ၣ်, တနံၤညါအံၤ ကစၢ်ဟဲပှ့ၤက့ၤဝဲဒၣ် လၢကျိၣ်လၢစ့တမ့ၢ်ဘၣ်. အဝဲဒၣ်ဟဲပှ့ၤက့ၤဝဲဒၣ်လၢသးသမူဆူ သးသမူန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ, အဃိပဝဲပဘၣ်သ့ၣ်ညါဝဲဒၣ် မ့ၢ်တုၤလၢခရံာ်အိၣ်ဖျဲၣ်အလါန့ၣ် တၢ်လၢပကဘၣ်သးခုနီၢ်နီၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, ခရံာ်ဟဲလီၤဟံးန့ၢ် ပှၤကညီအက့ၢ်အဂီၤ, ဒီးအဝဲဒၣ်ဟဲအိၣ်ဖျဲၣ်ထီၣ်ဝဲဒၣ်အိၣ် 2023 နံၣ်လံ. အအံၤတမ့ၢ်ကစၢ်ယွၤအသးမ့ၢ်ဒၣ် ဟီၣ်ခိၣ်ဖိ ဟဲဟံးန့ၢ်ဟီၣ်ခိၣ်အက့ၢ်အဂီၤန့ၣ်လီၤ. မ့မ့ၢ်ကစၢ်ယွၤဒ်န့ၣ် အိၣ်ဒၣ်လၢထံးလၢမကိၣ်န့ၣ်လီၤ. အအံၤမ့ၢ်တၢ်တခါလၢပဘၣ်သ့ၣ်ညါအီၤလီၤတံၢ်လီၤဆဲး, ဒီးလံာ်စီဆှံကတဲတၢ်မနုၤလဲၣ်, ဒ်သိးပကန့ၢ်တၢ်အုၣ်က့ၤခီၣ်က့ၤအဂီၢ်, ပှၤကညီန့ၣ်အုၣ်က့ၤခီၣ်က့ၤလီၤအသးမၤတသ့န့ၣ် ပှၤအုၣ်က့ၤခီၣ်က့ၤနၤဒီးအာမခံချက်န့ၣ်အိၣ်ဒၣ်တဂၤလီၤ. ကဲ ပကဖး 1 တံၤမသ့း ဆၢဒိၣ် 2 ဆၢဖိ 5 န့ၣ်တဲဒၣ်ဒ်လဲၣ်, အဂ့ၢ်ဒ်အံၤ, ယွၤအိၣ်ဝဲတဂၤလီၤ. ဒီးတဲလဲၣ်, ဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ် မ့ၢ်ပှၤကညီယ့ၣ်ၡူးခရံာ်တဂၤ လၢအဟ့ၣ်လီၤဒၣ်အသးလၢတၢ်ပှ့ၤက့ၤလၢ ပှၤခဲလၢာ်အဂီၢ် လၢအဘၣ်အုၣ်အသးဖဲအမုၢ်အလါဘၣ်လီၤ. မုၢ်တနံၤန့ၣ် ပှၤအိၣ်ဒၣ်တဂၤလီၤ လၢအုၣ်က့ၤခီၣ်က့ၤနၤသ့, အဝဲမ့ၢ် recommend နၤန့ၣ်ဘၣ်မနုၤလဲၣ်, နန့ၢ်တၢ်အုၣ်က့ၤခီၣ်က့ၤလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် လၢကဒံဒံကဒါဒါသ့ၣ်တဖၣ် မၤလီၤတံၢ်က့ၤ ပှၤအုၣ်က့ၤခီၣ်က့ၤနၤ လၢအမ့ၢ်ခရံာ် လၢအဟဲလၢပှၤခဲလၢာ်အဂီၢ်န့ၣ်တက့ၢ်. အဃိန့ၣ် ပကကွၢ်ဝဲဒၣ်တၢ်လၢခရံာ်အိၣ်ဖျဲၣ်န့ၣ် တၢ်အရ့ဒိၣ်ကတၢၢ်တၢ်မနုၤလဲၣ်ဟ့ၣ် မၤမၤဂၤလဲၣ်ဂၤလဲၣ် တဲမ့ၢ်ယတဲလီၤတဂၤအံၤဘျီ သုကသးဒိၣ်တဟါယၤနီၤ, တၢ်လၢခရံာ်အိၣ်ဖျဲၣ်န့ၣ် တၢ်မနုၤလၢအရ့ဒိၣ်ကတၢၢ်လဲၣ်ဟ့ၣ်, တၢ်လၢခရံာ်အိၣ်ဖျဲၣ်န့ၣ် ပာ်ဖံးသးလံတၢ်အရ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်မနုၤလဲၣ်, ခရံာ်န့ၣ်လီၤ. တနီၤနီၤန့ၣ် အဝဲသ့ၣ်ခရံာ်အိၣ်ဖျဲၣ်န့ၣ် ကစၢ်ခရံာ်ဟါမၢ်နီၤ, ထဲအတၢ်ကဲထီၣ်ဒၣ် decorate Christmas, ထဲကတဲာ်ကတီၤပသ့ဝဲဒၣ်အဟံၣ်အဃီဖျၢၣ်န့ၣ် နကွၢ်ဒ်ဂ့ၤမီၤန့ၣ် နာ်က့လၢပှၤဟဲဖီၣ်တၢ်ဒီးတကဲး, ပှၤဟဲမၤတၢ်ဒီးသးဒိၣ်, မၤဃးဒီးယမၤကဆှဲဆှီက့ၤ အဝဲအ Christmas ခါန့ၣ် အိၣ်ဒၣ် decoration Christmas, အိၣ်ဒၣ်တၢ်ဃံတၢ်လၤဒီးပှၤဂီၢ်မုၢ်ပာ်ဖှိၣ်သး, တနီၤနီၤန့ၣ် Treesmas, မ့ၢ်တုၤ Christmas န့ၣ် ကဘၣ်ကတဲာ်ကတီၤသ့ၣ်နီၤ, အိၣ်သ့ၣ်မ့ၢ်တအိၣ်န့ၣ် ခရံာ်တအိၣ်တလိၣ်လီၤ. အဃိန့ၣ် တနီၤဒ် Treesmas အန့ၣ်စ့ၢ်ကီး တနီၤ Famous မ့ၢ်တုၤခရံာ်အိၣ်ဖျဲၣ်န့ၣ်ဘၣ်မနုၤလဲၣ်, ဘၣ်ဆါတၢ်ပှ့ၤဒၣ်ဧၢ, ခရံာ်ဟါမၢ်, တၢ်ဟါမၢ်လဲၤဆီလီၤ. အဃိတနံၤညါအံၤ ပဘၣ်ပာ်သူၣ်ပာ်သးက့ၤ ခရံာ်အိၣ်ဖျဲၣ်အံၤ, မ်တၢ်အရ့ဒိၣ်ကတၢၢ်န့ၣ်မ့ၢ်တၢ်မနုၤလဲၣ်, တဲမ့ၢ်ဒိၣ်စဲး, ခရံာ်အိၣ်ဖျဲၣ်န့ၣ် တၢ်အရ့ဒိၣ်ကတၢၢ်တၢ်မနုၤလဲၣ်, ခရံာ်လီၤ. အဃိန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်အိၣ်တခါ တဲဝဲဒၣ် ပှၤဒီဖိမိၢ်တဂီၢ် သူၣ်ဖှံသးညီလဲၤအီၣ်ဒၣ်လၢ hotel နံၤကဝဲၤပျီၢ်ကဒီလၢ စပွဲဒိသ့သဘီကၢ်လီၤ. စပွဲဒိဒၣ်တဲ အံၤအံၤ သုမၤ သုမၤ birthday တခါ ပယီၤပသ့အီၤန့ၣ် မတၤ birthday လဲၣ်. ပလံၤခွါဖိအ birthday ပှဲၤဒီးပှဲၤဒ်လဲၣ်, ခံနံၣ်အိၣ်ဖဲလဲၣ်, ဆၢဃိပပာ်တ့ၢ်အီၤလၢဟံၣ် ဟဲ သုမၤခရံာ်အိၣ်ဖျဲၣ်, သုမၤဝဲဒၣ် birthday တခါ birthday ပှဲၤမၤတပာ်နီၤ ဆၢဃိ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် ယဆိကမိၣ်ပခရံာ်အိၣ်ဖျဲၣ်တဘျီဘျီန့ၣ် ထဲပကဒိးအီၣ်တၢ်မနုၤလဲၣ်ဒီးအံၣ်လိာ်သးတဘျီ ထဲတဘျီဘျီန့ၣ် ပခရံာ်အိၣ်ဖျဲၣ်န့ၣ် တဂၤလၢခရံာ်အိၣ်ဖျဲၣ် ဂာ်ဝဲဒၣ်လၢတၢ်မနုၤလဲၣ် တၢ်ဝံတၢ်ယိာ်တခါ. အဃိန့ၣ် ခရံာ်အိၣ်ဖျဲၣ်မံဘျီတဲ တၢ်ဝံတၢ်ယိာ်လီၤဒီးတဘိၣ်လံ. အဃိသတးန့ၣ် ခရံာ်အိၣ်ဖျဲၣ် ကဲမးတၢ်ဝံတၢ်ယိာ် တၢ်ပှၤဟဲမၤဖှံထီၣ်နတၢ်ဝံတၢ်ယိာ်ဘၣ်ဆိမး, နမၤကဲထီၣ်တၢ်ဝံတၢ်ယိာ်အသီတဘျီဒီးဒ်လဲၣ်. အဃိန့ၣ် တနံၤညါအံၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးန့ၣ်လီၤ. တနံၤညါအံၤလံာ်စီဆှံတဲဒၣ်ရှဲမးလီၤ. ပှၤအိၣ်ဒၣ်တဂၤလီၤ. လၢပယီၤလံာ်စီဆှံန့ၣ်တဲဒၣ် အာမခံချက်ပေးသောသူ မ့ၢ်ဒၣ်ထဲကစၢ်ခရံာ်တဂၤန့ၣ်လီၤ. မ့ၢ်ပှၤတဂၤလၢ ဟ့ၣ်ပှၤတၢ်အုၣ်က့ၤခီၣ်က့ၤ, ဒီးအအံၤမ့ၢ်တၢ်မ့ၢ်တၢ်တီနီၢ်နီၢ်န့ၣ်လီၤ. လၢယ့ၣ်ၡူးဟ့ၣ်လီၤအသး လၢပှၤခဲလၢာ်ကန့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. တမ့ၢ်ထဲပှၤကညီဘၣ်နီၤ, တမ့ၢ်ထဲပယီၤဘၣ်, ပှၤခဲလၢာ်ကန့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ တၢ်တဂၤ, အဝဲတမ့ၢ်ပှၤကညီ, အဝဲကၠီဝဲဒၣ်အသးလၢတံၤသကိး, အဝဲဒၣ်အဲၣ်ဝဲဒၣ်ပှၤကညီမုၣ်န့ၣ်, အဝဲဒၣ်တၢ်ကလဲၤတဲဝဲဒၣ် လၢနဃိမး ယမ့ၢ်ဘၣ်သံယကသံ, အခီပညီအဲၣ်ဝဲဒၣ်နီၢ်ကီၢ်န့ၣ်, လၢနဃိန့ၣ် ယမ့ၢ်ဘၣ်သံယကသံ, ယအဲၣ်နၤထဲန့ၣ်ညါ. ဘၣ်ဆၣ်အဝဲဒၣ်ကၠီကၠီကၠီလဲၤတုၤလၢတၢ်ပိာ်မုၣ်အမဲာ်ညါတဲ, လၢနသံ ယမ့ၢ်ဘၣ်ဃိယကဃိ, လၢန့ၣ်တဂၤသးထီၣ်တချုးဒၣ်, တၢ်ကတဲဝဲဒၣ်လၢနဃိယမ့ၢ်ဘၣ်သံယကသံ, ဘၣ်ဆၣ်တကဲတကဲလဲၤတဲ လၢနသံယမ့ၢ်ဘၣ်ဃိယကဃိ. စရီတနံၤညါအံၤန့ၣ် မ့ၢ်ပကစၢ်ခရံာ်အီၤန့ၣ် အဝဲဒၣ်ညိကွံာ်တၢ်ခဲလၢာ်ခဲဆ့ လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤ တၢ်မ့ၢ်တၢ်တီလီၤတံၢ်လီၤဆဲး လၢကစၢ်ခရံာ် လၢအမ့ၢ်အ့မၤနူၤအ့လး ဟဲအိၣ်ဒီးပှၤအံၤတမ့ၢ်တဘျီဘၣ်. အကဲအဝဲပအီၣ် ခးဆွဲ မၤမံခးဆွဲတခးဘ့ၣ် ပအီၣ်ဝဲဒၣ် coffee မ့ၢ် ready made လီၤ. ယံာ်ယံာ်ဘျီယဘၣ်အံၤလၢထဲ ပ Christmas ကမ့ၢ် ready made Christmas လီၤ. တနံၤညါအံၤ ကစၢ်ယွၤမၤတ့ၢ်န့ၢ်ပှၤခဲလၢာ်ခဲဆ့အံၤန့ၣ် မ့ၢ်ပှၤလၢအစူၢ်က့ၤနာ်က့ၤအီၤခဲလၢာ်အံၤန့ၣ် မ့ၢ်တၢ်ထူၣ်ဖျဲးန့ၣ်လီၤ. ခိၣ်ပကကွၢ် ယိၤဟၣ်အခိၣ် 3 အဆၢဖိ 13 န့ၣ် ကစၢ်ခရံာ် အဝဲဒၣ်တဲဝဲဒၣ် စီၤ ပှၤလုၢ်တၢ်အဒိၣ်ခိၣ် လၢဟဲသံကွၢ်အီၤ, နမ့ၢ်ယွၤအဖိခွါလီၤ. ယသ့ၣ်ညါတၢ်သ့ၣ်တဖၣ်စီၤနံၤကဒ့မုၣ်န့ၣ် ဖဲန့ၣ်ပသးကွၢ် ယိၤဟၣ်အခိၣ် 3 အဆၢဖိ 13, ဒီးဆူညါန့ၣ်တဲဝဲဒၣ်ဒ်လဲၣ်. ဒီးပှၤတလဲၤထီၣ်ဘၣ်ဆူမူခိၣ်နီတဂၤဘၣ်. မ့ၢ် နလဲၤဒ်တန့ၢ်ဘၣ်, န try တန့ၢ်ဘၣ်, နကျဲးစၢးတန့ၢ်ဘၣ်. လဲၤထီၣ်ထဲ ပှၤလၢအဟဲလီၤလၢမူခိၣ်, ပှၤကညီဖိခွါလၢအအိၣ်ဝဲလၢမူခိၣ်တဂၤအံၤလီၤ. စရီကစၢ်ခရံာ်အဝဲပာ်ဖျါတၢ်မ့ၢ်တၢ်လီၤတံၢ်လီၤဆဲးလီၤ. မူခိၣ်န့ၣ် ပှၤဆှၢသုသ့မ့ၢ်ဒၣ်ထဲယၤတဂၤလီၤ. ဒီးဒ်စီၤမိၤၡ့ယူာ်ထီၣ်ဂုာ်လၢ ပှၤမုၣ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤ တဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ် လၢအီၤ. တၢ်မူလီၤထူလီၤယိာ်န့ၣ် အိၣ်ဒၣ်ဒီးမတၤတဂၤလီၤလဲၣ်. ထဲခရံာ်တဂၤန့ၣ်လီၤ. အအံၤမ့ၢ်တၢ်တခါ မ့ၢ်ယိၤဟၣ်ခိၣ် 3 အဆၢဖိ 16 ဒ်ပရူးဘၣ်ဝဲဒၣ်န့ၣ်လီၤ. အဃိတနံၤအံၤ ကစၢ်ခရံာ်အတၢ်မၤတၢ်အံၤန့ၣ် ပဟ့ၣ်အပှ့ၤလိၣ်တခါခါ လၢပဂီၢ်ကစၢ်ယွၤအတၢ်အဲၣ်န့ၣ် ပဟ့ၣ်ဘၣ်အပှ့ၤတခါခါ. အခဲအံၤကသံၣ်သရၣ်န့ၣ် နလဲၤအိၣ်တဘၣ်ဝဲတကး, နလဲၤလၢကသံၣ်သရၣ်ဆ့ကၤန့ၣ်တဘၣ်ဝဲတကး. ဘၣ်ဆၣ်အခဲအံၤကသံၣ်သရၣ်မ့ၢ်ဟဲလၢပဂီၢ် မၤသးဒ်လဲၣ်. ပသးတခုဧါ, ပအိၣ်ဘ့ၣ်တစူၢ်မး, ပသးခုဘျီန့ၣ်မး ဟဲ ကသံၣ်သရၣ်တဂၤဟဲလၢပအိၣ်နီၤ, စရီန့ၣ်န့ၣ်စၢ်. အဃိန့ၣ် ကဲပကကွၢ်စၢ်ကွၢ်, တၢ်ဂ့ၢ်တခါအံၤ ပတၢ်မ့ၢ်တရှဲမ့ၢ်တလဲဒံးဘၣ်ဒီး ပကကွၢ် ယၡါယၤ 55 အဆၢဖိ 1 န့ၣ်လီၤ. ယၡါယၤ 55 အဆၢဖိ 1 တဲဒၣ်ဒ်လဲၣ်. ဟဲ, ယၡါယၤ 55 အဆၢဖိ 1, ယကမၤအသီတဘျီဒီး ဟဲ, ယဟဲအိၣ်ခံဟဲအံၤနီၤ, တဲဝဲဒၣ်ဒ်လဲၣ်, ကယဲၢ်ပှၤလၢတၢ်သူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. ဒီးပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤတၢ်, ဒီးအီၣ်တၢ်တက့ၢ်. ဒီးစ့တအိၣ် အပှ့ၤတအိၣ်ဘၣ်န့ၣ်, ဟဲပှ့ၤစပံးထံ, ဒီးတၢ်နုၢ်ထံတက့ၢ်. န့ၢ်ဧါ, စ့တအိၣ်, တအိၣ်နလဲၤပှ့ၤတၢ်ကန့ၢ်ဧါ, ကန့ၢ်ဧါ. အခဲအံၤတန့ၢ်ဘၣ်, ပှၤကွဲးဃာ်လၢဆဲးမဲာ်ညါတဘျီဃီလၢ အကၠွ့သံခၣ်ဘၣ်, တန့ၢ်, တန့ၢ်နီတစဲးဘၣ်. ဘၣ်ဆၣ်ဖဲန့ၣ် အဝဲတဲဝဲဒၣ်, ဟဲ, ပှၤလၢတၢ်သူအသး, ဒီးပှၤလၢအလိၣ်ဘၣ်တၢ်သ့ၣ်တဖၣ် ဟဲဆူထံအအိၣ်. အဃိန့ၣ်သရၣ်မုၣ်တဂၤန့ၣ် ဖးဝဲဒၣ်လံာ်စီဆှံတဆၢအံၤဒီး သးကတဲပၠးဝဲဒၣ်ဖိသၣ်သ့ၣ်တဖၣ်, ဘၣ်ဃးဒီးကစၢ်ခရံာ်အတၢ်ဟဲအံၤန့ၣ် မ့ၢ်တၢ်ခီလီလၢမၤန့ၢ်ပှၤခဲလၢာ်ခဲဆ့, လၢတလိၣ်ပ့ၢ်ပှ့ၤန့ၣ် သးကရှင်းပၠး ရှင်းတဘၣ်, နရှင်းကဘၣ်, ဘၣ်ဆၣ်သ့ၣ်နီၣ်ဝဲဒၣ်လံာ်စီဆှံတဆၢ, ပကဖးကွၢ်ယၡါယၤ 11 အဆၢဖိ 6 န့ၣ်, ယၡါယၤ 11 အဆၢဖိ 6 န့ၣ် ဖဲန့ၣ်လံာ်စီဆှံအိၣ်ဝဲဒၣ်တခါ, တဲတၢ်မနုၤလဲၣ်, ဒီးပှၤဖိသၣ်ကဆှၢသုန့ၣ်လီၤ. ပှၤဖိသၣ်ကဆှၢသုန့ၣ်လီၤ. ဖဲအိၣ်တခါထံဧါ, ဒီးထွံၣ်မံၤကအိၣ်ကဆိးဒီးသိဖိ, ဒီးခ့စံၣ်ပိၢ်ကကိၣ်လီၤဒီးမဲာ်တဲးလဲးဖိ, ဒီးဂီၤဖံးဖိ, ဒီးခ့ယုၢ်ဖိ, ဒီးတၢ်ဘီၣ်ဖိကအိၣ်ကဆိးတပူၤဃီတကဲလဲၣ်, ဒီးဖိဒံဖိသၣ်ကဆှၢအီၤလီၤ. ဖဲအဝဲတဲဝဲတဘၣ်ဘျီသုဘၣ် ဖိသၣ်သ့ၣ်, အသုတူၢ်လိာ်သ့ဧါ, တၢ်အပှ့ၤတအိၣ်, ဒီးသုဟဲ, ဒီးဟံးန့ၢ်ကလီန့ၣ် ဖဲန့ၣ်တၢ်ဖိသၣ်ကဆှၢ တဲယသ့ၣ်ညါ တၢ်တခါယနၢ်ပၢၢ်, ဟါ, အဝဲသဘောကျ တဲဝဲဒၣ်န့ၣ် တၢ်လၢနလဲၤဟံးခီလီတၢ်န့ၣ်, ဒ်သိးလံာ်စီဆှံတဆၢအံၤန့ၣ်သ့, ယဲဆိၣ်ယ့ၤ, ယဲဆိၣ်ယ့ၤ ယလဲၤလၢချၢ, ဒီးယလဲၤပှ့ၤခီလီတၢ်လီၤ. ဒီးပှၤမ့ၢ်သံကွၢ်ယၤနတူၢ်အီၤ အမိၢ်ကဟဲဟ့ၣ်လၢလီၢ်ခံ, အမိၢ်ကဟဲဟ့ၣ်လၢလီၢ်ခံလၢဘၣ်မနုၤလဲၣ်, ပှၤဟ့ၣ်လီၤတၢ်ယၤခဲလၢာ်ခဲဆ့လီၤ. အဃိသတးကစၢ်ခရံာ်စ့ၢ်ကီးတၢ်မနုၤလဲၣ်, အဝဲဒၣ်မ့ၢ်ပှၤတဂၤလၢ အဝဲဒၣ်မၤန့ၢ်ပှၤတၢ်ခဲလၢာ် လဲၤဟံးစၢ်စ့ကၠဲး, အဝဲဒၣ်မၤန့ၢ်ပှၤခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံပူၤအံၤ မၤနူၤအ့လး, ယွၤအိၣ်ဒီးပှၤန့ၣ် တမ့ၢ်ထဲတဘျီဘၣ်, တမ့ၢ်ထဲတသီဘၣ်. ဒီးတၢ်ဒဲးဘးလၢပမၤကမၣ်အီၤအံၤန့ၣ် ပမ့ၢ်ဘၣ်လီၢ်က့ၤအီၤ ဒ်သိးပှၤမ့ၢ်ဖးက့ၤအီၤ, အခဲအံၤတက့ၢ် ပှၤပက့ၤသူက့ၤ ပှၤဖးက့ၤတပၢၤဒိၣ်, ပှၤဖးက့ၤ ဆိုင်ကယ် အဘီးဒိၣ်န့ၣ် သုထံၣ်ဧါ အန့ၣ်အသီဧါ, တသီဘၣ်. အဃိန့ၣ် တနံၤအံၤကစၢ်ခရံာ်န့ၣ် မ့ၢ်အဲၣ်ဒိးလီၤ ပှ့ၤက့ၤပှၤလီၤဖဲအပိုင်းဖိဖဲဖဲန့ၣ်န့ၣ် မ့ၢ်ဖးက့ၤဝဲန့ၣ် ဒ်သိးဒွဲလဲန့ၣ် အဝဲမ့ၢ်တဲဖးဆံးကိးဖိန့ၣ် နဒိၣ်တီၢ်ပဲာ်တီၢ်ကထြဲးဘၣ်. ဒီးနမ့ၢ်လဲၤဖးအီၤဖဲန့ၣ်ဖိန့ၣ် နဖးအီၤခါဒ်သိးမုာ်, ဘၣ်ဆၣ်ဘၣ်မနုၤလဲၣ်, နဒိၣ်လီၤသ့ၣ်ဖးဒီး အဃိန့ၣ် တနံၤညါအံၤန့ၣ် ကစၢ်ခရံာ်န့ၣ် အဝဲဒၣ်ဟဲန့ၣ်တဖးက့ၤဝဲဒၣ် ပတၢ်ဒဲးဘးသ့ၣ်တဖၣ်လၢအဟးဂီၤအကျိၤဖိဘၣ်. မ့မ့ၢ်တခီဒ်ဒွဲလဲလၢအတဲဖးဘျီန့ၣ် တၢ်က့ၤတ့ၢ်လီၤလၢယ့ၣ်စိၣ်အပူၤ, ပှၤက့ၤခွဲးက့ၤအီၤဒီးဒုးအိၣ်ထီၣ်တၢ်အသီအသိးန့ၣ် ကစၢ်ခရံာ်မၤန့ၢ်ပှၤတၢ်အသီခဲလၢာ်ခဲဆ့ ပှၤဃုနဆဲးယၤတဘၣ်လၢၤဘၣ်. ပှၤဃုဝဲဒၣ် နတၢ်ဂံၢ်စၢ်ဘါစၢ်တသ့လၢၤဘၣ်, နမ့ၢ်က့ၤတၢ်အသီတခါလၢအီၤလံန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အရ့ဒိၣ်ကတၢၢ်လၢခရံာ်အိၣ်ဖျဲၣ်အံၤန့ၣ် ခရံာ်မ့ၢ်တပာ်ဒုး တနံၤညါအံၤ တၢ်အိၣ်ဒီးပှၤအံၤ တမ့ၢ်ပသ့ၣ်ညါအီၤကသ့ဘၣ်န့ၣ်လီၤ. အဃိန့ၣ် ဘၣ်ဃးဒီးတၢ်အုၣ်က့ၤခီၣ်က့ၤန့ၣ် နပှ့ၤလၢစ့တသ့ဘၣ် ကစၢ်ဟ့ၣ်တ့ၢ်နၤခဲလၢာ်လီၤ. အဲၣ်ဒိးဖးလံာ်စီဆှံတဆၢ မၤတၢ် အဆၢဒိၣ် 8 အဆၢဖိ 13 ဖဲန့ၣ် ပကထံၣ်ဘၣ်ဒၣ်စီၤၡံမိၣ်န့ၣ်လီၤ. စီၤၡံမိၣ်အံၤတဂၤန့ၣ် တမ့ၢ်ပှၤပိာ်ကစၢ်ခရံာ်အခံဘၣ်, မ့ၢ်ဝဲဒၣ်ပှၤမၤကဒါပှၤမဲာ်တဂၤန့ၣ်လီၤ. မၤတၢ်အဆၢဒိၣ် 8 အဆၢဖိ 13, တဂၤတတဲဘၣ်တၢ်နီတမံၤဒီးယဲနၤဒိနီၤ, မၤတၢ်အဆၢဒိၣ် 8 အဆၢဖိ 13 န့ၣ် ဖဲတဲဒၣ်ဒ်လဲၣ်, စီၤၡံမိၣ်အကစၢ်ဒၣ်ဝဲစူၢ်က့ၤနာ်က့ၤ အဝဲဒၣ်မ့ၢ်ပှၤလၢအမၤကဒါပှၤမဲာ်ဒီး အဝဲဒၣ်ကိးလီၤအသးလၢအမ့ၢ်ဒၣ်တၢ်စိတၢ်ကမီၤပှၤပိာ်အခံအါမး ဘၣ်ဆၣ်ဖဲထံၣ်ဝဲဒၣ်စီၤဖံလံးပူးစံၣ်တဲၤတဲလီၤတၢ်န့ၣ် အဝဲဒၣ်အနီၢ်ကစၢ်ဒၣ်ဝဲအၢၣ်လီၤတူၢ်လိာ်ဝဲဒၣ်ခရံာ်န့ၣ် ဘၣ်တၢ်အဆၢဒိၣ် 8 အဆၢဖိ 13 ဖဲန့ၣ်ဖျါဝဲဒၣ်န့ၣ်လီၤ. ဘၣ်ဆၣ်အဝဲဒၣ်ဖဲထံၣ်စီၤဖံလံးပူးဒီးတၢ်မၢဖိသ့ၣ်တဖၣ်တီၣ်ထီၣ်စုလၢပှၤလိၤတၢ်နါဟးဒီး တီၣ်ထီၣ်စုလၢပှၤလိၤဒီးပှၤဆါဘျါက့ၤ တီၣ်ထီၣ်စုလၢပှၤဆါလိၤဒီးပှၤဘျါက့ၤဖဲန့ၣ်န့ၣ် အဝဲဒၣ် မ့ၢ်ကဲထီၣ်နာ်က့ခရံာ်ဖိတၢ်သးကွံအိၣ်ဒံးအီၤ သ့ၣ်နီၣ်ထီၣ်က့ၤဒၣ်အတၢ်အိၣ်မူလီၢ်လံၤလၢအမဲာ်ညါမ့ၢ်ဒၣ် ပှၤလၢဒိၣ်စိဒိၣ်ကမီၤတဂၤလီၤ. ဘၣ်ဆၣ်အဝဲဒၣ် ဖဲဒိးစူၢ်ဒိးဘျၢသးထံဝံၤန့ၣ် တၢ်သ့ၣ်တဖၣ်န့ၣ် ညိကွံာ်ဝဲဒၣ်တန့ၢ်ခဲလၢာ်ဒံးဘၣ်. ထးသးလီအါထီၣ်ဝဲဒၣ်မနုၤလဲၣ်, ဒ်တၢ်မၢဖိသ့ၣ်တဖၣ်မ့ၢ်တီၣ်ထီၣ်စုဒီး ဖဲန့ၣ်အဝဲလဲၤဃ့ပှ့ၤဝဲဒၣ်, ဟ့ၣ်ကီယၤ ဆါန့ၢ်ယၤတၢ်မနုၤလဲၣ်, တၢ်သ့တၢ်ဘၣ်လၢသုမ့ၢ်တီၣ်ထီၣ်သုစုဒီးတၢ်နါဟးဒီး ဒ်သိးယဲနာ်က့ယမ့ၢ်တီၣ်ထီၣ်ကဟးထီၣ်, တန့ၢ်ဘၣ်. ကဲပကဖးကွၢ် မၤတၢ်အဆၢဒိၣ် 8 အဆၢဖိ 18 န့ၣ် တဲဝဲဒၣ်ဒ်လဲၣ်. ဒီးတုၤစီၤၡံမိၣ်ထံၣ်ဝဲ ပှၤတၢ်မၢဖိပာ်အစုလၢပှၤအလိၤ, ဒီးတၢ်ဟ့ၣ်လီၤသးစီဆှံန့ၣ်အသးဒီး, ဟဲစိာ်စ့ဆူအအိၣ်ဒီးစံးဝဲဒၣ်, ဟ့ၣ်လီၤစ့ၢ်ကီးယၤလၢတၢ်စိတၢ်ကမီၤအံၤ, ဒ်သိးဖဲဒၣ်ပှၤလၢယပာ်ယစုလၢအလိၤန့ၣ် ကဒိးန့ၢ်သးစီဆှံတက့ၢ်. ဒီးစီၤပ့းတရူးစံးဘၣ်အီၤ, မ်နဟးဂီၤဃုာ်ဒီးနၤတက့ၢ်. အဂ့ၢ်ဒ်အံၤ, နဆိကမိၣ်လၢယွၤအတၢ်ဟ့ၣ်န့ၣ် ပှၤပှ့ၤလၢစ့သ့ဧါ. တနံၤညါအံၤတၢ်အုၣ်က့ၤခီၣ်က့ၤ တဘၣ်လဲၤမၤတရီတပါအီၤတဂ့ၤနီၤ. နပှ့ၤလၢစ့တသ့ဘၣ်. အဂ့ၢ်ဒ်လဲၣ်, မ့ၢ်ကစၢ်ယွၤမၤတ့ၢ်လံ လၢပဝဲသ့ၣ်တဖၣ်ပဂီၢ်ခဲလၢာ်န့ၣ်လီၤ. အဃိန့ၣ် အ့မၤနူၤအ့လးအခီပညီန့ၣ်တၢ်မနုၤလဲၣ်, ယွၤအိၣ်ဒီးပှၤ လၢတၢ်အိၣ်သးခဲလၢာ်အဖီခိၣ်, တမ့ၢ်လၢနပှ့ၤလၢစ့အဃိဘၣ်, တမ့ၢ်လၢနတၢ်ဂ့ၤတၢ်ဝါအဃိဘၣ်, အဝဲမၤဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးယွၤအတၢ်အိၣ်ဒီးပှၤအခံန့ၣ် ပမ့ၢ်ကွၢ်ဒၣ်လၢခရံာ်အိၣ်ဖျဲၣ်အဆၢကတီၢ်ဖဲန့ၣ် ဒ်သိးကမၤဂၢၢ်ကျၢၤက့ၤ ပှၤလၢအသူၣ်ပျံၤသးဖုးသ့ၣ်တဖၣ်လီၤ. ပှၤကိးဂၤဒဲးဒ်အိၣ်ဒီးတၢ်သူၣ်ပျံၤသးဖုးန့ၣ်လီၤ. ဘၣ်ဆၣ်ပကကွၢ်ဝဲဒၣ် 1 ယိၤဟၣ်အဆၢဒိၣ် 4 ဆၢဖိ 18 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. 1 ယိၤဟၣ်အဆၢဒိၣ် 4 ဆၢဖိ 18 န့ၣ် လံာ်စီဆှံတဲဒၣ်ဒ်လဲၣ်. 1 ယိၤဟၣ်အဆၢဒိၣ် 4 ဆၢဖိ 18, တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. မ့မ့ၢ်တၢ်အဲၣ်တၢ်ကွံအလၢအပှဲၤန့ၣ် ဟီထီၣ်ကွံာ်တၢ်ပျံၤတၢ်ဖုးလီၤ. အဂ့ၢ်ဒ်အံၤ, တၢ်ပျံၤတၢ်ဖုးန့ၣ် အိၣ်ဒီးတၢ်ကိၢ်တၢ်ဂီၤ, ဒီးပှၤလၢအပျံၤတၢ်န့ၣ် တလၢထီၣ်ပှဲၤထီၣ်လၢတၢ်အဲၣ်အပူၤဘၣ်. ဆူဆၢကတီၢ်ဖဲန့ၣ် ပှၤဘၣ်ကိၢ်ဘၣ်ဂီၤဘၣ်ပျံၤဘၣ်ဖုးန့ၣ်လီၤ. ဘၣ်ဆၣ်တနံၤညါအံၤ ပကစၢ်ခရံာ် လၢမ့ၢ်အ့မၤနူၤအ့လးအကစၢ်အံၤန့ၣ် ပကထံၣ်ဘၣ်ဒၣ်လၢယၡါယၤအဆၢဒိၣ် 9 အဆၢဖိ 6 န့ၣ် အမံၤန့ၣ်တၢ်မနုၤလဲၣ်. ဖိသၣ်တဂၤကအိၣ်ဖျဲၣ်ဒီးနဘၣ်ယွၤမံၤလၢတၢ်လီၤလး ပှၤကူၣ်လိာ်တၢ်, တၢ်ဆူၣ်အကစၢ်လီၤ. အဝဲမ့ၢ်ဝဲဒၣ် တၢ်ဆူၣ်အကစၢ် အခီပညီန့ၣ်မ့ၢ်ဒၣ် ယွၤလၢအမ့ၢ်ဒၣ် ကီၤလၤဝါလံာ်စီဆှံသံကွၢ်ဒၣ် mighty God, မ့ၢ်ကစၢ်တဂၤလၢအိၣ်ဒီးတၢ်စိတၢ်ကမီၤခဲလၢာ်, ဟီၣ်ခိၣ်တဲဝဲဒၣ်ကဲထီၣ်ဒီးကဲထီၣ်လီၤ. မူခိၣ်ကဲထီၣ်ဒီးကဲထီၣ်လီၤ. အဃိတနံၤညါအံၤ နီၢ်မၤရံလၢပျံၤတၢ်န့ၣ် ဖဲမူခိၣ်ကလူးဟဲထံၣ်အီၤန့ၣ်တၢ်မနုၤလဲၣ်. အဝဲဒၣ်တူၢ်လိာ်ဝဲဒၣ်န့ၣ်လီၤ. အဃိပထံၣ်ဘၣ်ဝဲဒၣ် လၢတၢ်ပျံၤတၢ်ဖုးအဆၢကတီၢ် ပှၤကိးဂၤဒဲးပျံၤတၢ်သ့လီၤ. အခဲအံၤစ့ၢ်ကီးဒ်န့ၣ်န့ၣ်လီၤ. ဘၣ်ဆၣ်တၢ်လီၤဆီလၢပှၤလၢခရံာ်ပၢတၢ်လၢအပူၤသ့ၣ်တဖၣ်အံၤ တူၢ်လိာ်ဝဲဒၣ် ကစၢ်မ့ၢ်ဝဲဒၣ်လၢ ကစၢ်ယွၤလၢအအိၣ်ဖျဲၣ်, ကစၢ်ယွၤလၢအမ့ၢ်အ့မၤနူၤအ့လးအကစၢ်န့ၣ် မ့ၢ်ကစၢ်ခဲလၢာ်အကစၢ်လၢ ပှၤကညီအိၣ်လၢအတၢ်ပၢတၢ်ဆှၢအဖီလာ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲလံာ်စီဆှံ လၢလံာ်တၢ်လီၣ်ဖျါအဆၢဒိၣ် 1 ဆၢဖိ 17, 18, 19 န့ၣ်တဲဝဲဒၣ်ဒ်အံၤ, တၢ်သံဒီးကလုာ်ပူၤအနီၣ်ဝံာ်ခံ အိၣ်ဝဲလၢခရံာ်အစုပူၤလီၤ. အဃိန့ၣ် တနံၤညါအံၤ ပအိၣ်ဘၣ်လၢတၢ်ပၢတၢ်ပြးလၢအိၣ်ဒီးတၢ်ကီတၢ်ခဲဧါ. တနံၤညါအံၤပအိၣ်ဒီးတၢ်ကီတၢ်ခဲ လၢတနံၤညါအံၤ တၢ်ကွၢ်ဆၢၣ်မဲာ်အဆိၣ်ကတၢၢ်အဆၢကတီၢ်ဧါ, တနံၤညါအံၤ ထိၣ်က့ၤပတၢ်ပျံၤ ဒီးယွၤအတၢ်အၢၣ်လီၤ လၢလံာ်စီဆှံပာ်ဖျါဝဲဒၣ်န့ၣ်တက့ၢ်. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 2, လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 14 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံအတၢ်အုၣ်သးလီၤတံၢ်လီၤဆဲး လၢပကဖးသကိးဒ်မ့ၢ်တၢ်မၤလိလံာ်စီဆှံအသိးအဃိန့ၣ်လီၤ. ကဲ, လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 14 န့ၣ် ပကဖးကွၢ်တဲလဲၣ်. ဒီးလၢကီၢ်အဝဲန့ၣ်အပူၤ, ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤ ဆၢထၢၣ်လၢအဃၢၤ, ဒီးယွၤအလၤကပီၤထီၣ်ဝးတရံးအီၤ, ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, တနံၤညါအံၤ ကလူးန့ၣ်စံးဘၣ်ယၤ, ဟဲစံးဘၣ်အီၤဆိ စံးဘၣ်ယၤစ့ၢ်ကီးတမ့ၢ်, စံးဘၣ်အီၤ ပျံၤတၢ်တဂ့ၤအသိး စံးဘၣ်ယၤ အံၤမ့ၢ်, ကဲမၤစဲး, စံးဘၣ်အီၤ ပျံၤတၢ်တဂ့ၤအသိးန့ၣ် စံးဘၣ်ယၤ, ပျံၤတၢ်တဂ့ၤ. အဃိတနံၤညါအံၤ ပဝဲသ့ၣ်တဖၣ် သုတမ့ၢ်ထဲပဟီကစၢ်ယွၤအကလုၢ်ကထါတဂ့ၤ, မ်ကစၢ်ယွၤအကလုၢ်ကထါပၢပှၤတက့ၢ်. သရၣ်မုၣ်တဂၤ ဟဲဟ့ၣ် Bible study အါယၤပါယၤလီၤ. တဲဝဲဒၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး 365 ထံၣ်, အဃိတနံၤညါတလိၣ်ပဘၣ်ယိၣ်ဘၣ်ဘီတၢ်, တလိၣ်ပပျံၤတၢ်, ကစၢ်ယွၤအိၣ်ဒီးပှၤလီၤ. အဖိမုၣ်ဆဲးလီၤဖိမိၢ် သုးဖိဟဲခီတၢ်လၢပဟံၣ်မဲာ်ညါအံၤ, တဲဝဲဒၣ်သရၣ်မုၣ်လၢ အဝဲဟဲသိၣ်လိ ယက့ၤတဘူၣ်လၢၤ, တဒ်န့ၣ်ဒ်တဘၣ်မၤတဂ့ၤမး. တနံၤညါအံၤ ပဝဲသ့ၣ်တဖၣ် မ်ပကမ့ၢ်ပှၤလၢအတီ ဒီးကစၢ်ယွၤအကလုၢ်ကထါ, အဃိတၢ်သးဝံၣ်တဘိ နသးဝံၣ်မီကိဝံၤလီၤ. ဘၣ်ဆၣ်နအိၣ်မူထွဲမီကိတဝံၤဘၣ်. လံာ်စီဆှံဆၢစ့ၢ်ကီး ဖဲကထံၣ်ဘၣ်မလဲၣ်, ကလူးန့ၣ်စံးဝဲဒၣ်ဒ်လဲၣ်, ပျံၤတၢ်တဂ့ၤ, ဒီးလံာ်စီဆှံန့ၣ် သုနာ်လၢတမ့ၢ်ကစၢ်ယွၤကတိၤတၢ်ဒီးပှၤ တသ့နာ်ကစၢ်နီၤ, ဒ်ပနာ်ဝဲဒၣ်လံာ်စီဆှံလၢအမ့ၢ်လံာ်စီဆှံ ကစၢ်ယွၤအကလုၢ်ကထါကတိၤတၢ်ဒီးပှၤအသိးန့ၣ် တနံၤညါအံၤမုၢ်ဂီၤလူၤတဲပှၤဒ်လဲၣ်, ပျံၤတၢ်တဂ့ၤ, ပျံၤတၢ်တဂ့ၤ. အဃိန့ၣ် ပကထံၣ်ဘၣ်ဒၣ်ဒ်လဲၣ်, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢ တၢ်သးခုဖးဒိၣ်, တၢ်သးခုဒီးမၤထဲလဲၣ်, ဖးဒိၣ်အကစီၣ် လၢအကကဲထီၣ်လၢ ပှၤဂီၢ်မုၢ်ခဲလၢာ်အဂီၢ်လီၤ. ဒီး 11 န့ၣ်တဲလဲၣ်, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢ အိၣ်ဖျဲၣ်ဝဲလၢမနုၤအဂီၢ်လဲၣ်, လၢပဂီၢ်, လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်န့ၣ် မ့ၢ်ခရံာ်ကစၢ်န့ၣ်လီၤ. မးသဲအဆၢဒိၣ် 1 ကွၢ်, ခရံာ်အခီပညီန့ၣ်မ့ၢ်တၢ်မနုၤလဲၣ်. မးသဲအဆၢဒိၣ် 1 အီၤဒီးကွၢ်ဖဲ ပကထံၣ်ဘၣ်ဒၣ်ဖဲ 21 န့ၣ်တဲလဲၣ်, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢ တၢ်ဒဲးဘးအပူၤလီၤ. အဃိန့ၣ် တနံၤညါအံၤ ပတမ့ၢ်ပှၤတၢ်ဒဲးဘးဖိလၢဘၣ်ပျံၤတၢ်လၢၤဘၣ်. ပမ့ၢ်ကစၢ်ဖိ လၢကစၢ်စံးပှၤပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်သးခုအကစီၣ်န့ၣ် တဘၣ်ကွၢ်လၢ phone ပူၤတဂ့ၤ, တဘၣ်ကွၢ်လၢ radio ပူၤလၢၤတဂ့ၤ. မ့မ့ၢ်ကွၢ်လၢမတၤအိၣ်လဲၣ်, ယွၤအကလူးလၢအအိၣ်ဒီးပှၤ, ပရူးလံာ်စီဆှံဆၢဘၣ်ဘၣ်, တၢ်စံး 34 ဆၢဖိ 7 န့ၣ် ယွၤအကလူး ဘၣ်မနုၤအဃိပတထံၣ်အံၤလဲၣ်. မ့ၢ်ခီပလဲၤထံၣ်တၢ်ထဲတၢ်မနုၤလဲၣ်, ဘၣ်ဃ့ၢ်ဘူးထီၣ်လံအသၢ, ဘၣ်ဃ့ၢ်ဘူးထီၣ်လံဧါ, နမ့ၢ်အဲၣ်ဒိးဃ့ၢ်ဒ်နကဃ့ၢ်ဘၣ်တၢ်ဟီ, ဘၣ်ဆၣ်နမ့ၢ်သ့ၣ်ညါလၢတၢ်မနုၤလဲၣ်, ယွၤအကလူးသူၣ်ဒဲဝးတရံး ပှၤလၢအပျံၤအီၤဒုးတနံၤညါအံၤ နကသးခုဝဲဒၣ်န့ၣ်လီၤ. အဃိန့ၣ် မ့ၢ်တၢ်တခါ လၢမူကဲၤဖးဖဲ 13 န့ၣ်တဲလဲၣ်, ဒီးမူခိၣ်သုးမုၢ်ဂီၢ်မုၢ် အိးထီၣ်သတူၢ်ကလာ် လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤဒီးစံးဝဲဒၣ်, ဆၢကတီၢ်ဒ်န့ၣ် မူခိၣ်ကလူးမၤတၢ်မနုၤလဲၣ်, သးဝံၣ်တၢ်နၤဧၢ, သးဝံၣ်တၢ်. အဃိန့ၣ် တနံၤညါအံၤ တၢ်လၢအဂ့ၤကတၢၢ်ဒ်မ့ၢ်ဒၣ်ဘၣ်သးဝံၣ်တၢ်လီၤ. သးဝံၣ်ဝဲဒၣ်ဒ်လဲၣ်. တၢ်လၤကပီၤ မ်ဘၣ်ယွၤ လၢတၢ်ထီကတၢၢ်တက့ၢ်. တၢ်ထီကတၢၢ် ပှၤမၤကွဲအံၤ တၢ်ဟ့ၣ်အဂ့ၤကတၢၢ်တမ့ၢ်. တ နံၤညါအံၤ နီၢ်မၤရံဟ့ၣ်ဝဲဒၣ်အဒၢလီၤစ့ၢ်ကီးမ့ၢ်တၢ်အဂ့ၤကတၢၢ်လီၤ. အဃိန့ၣ်တနံၤညါအံၤ ပကပာ်သူၣ်ပာ်သး တၢ်အထီကတၢၢ်အယွၤတဂၤလၢ အမၤနတၢ်သူၣ်ကိၢ်သးဂီၤမၤဟါမၢ်ဝဲသ့န့ၣ် တနံၤညါအံၤ ပှၤထီန့ၢ်အီၤတအိၣ်ဘၣ်. အဃိန့ၣ် လၢမဲာ်ညါန့ၣ် ပှၤသံပှၤပျံၤ, ပှၤကသံပှၤပျံၤ, ပဝဲစ့ၢ်ကီးပပျံၤမး ဘၣ်ဆၣ်ပသ့ၣ်ညါလီၤတံၢ်တခါလံ တၢ်လၢတၢ်သံန့ၣ်ကတၢၢ်လံဧါ. တကတၢၢ်ဒံးဘၣ်. တၢ်သံအဝၤဘၣ်ဃီန့ၣ် ပအိၣ်ဒီးမတၤဒ်လဲၣ်. ကစၢ်ယွၤလၢကဟဲက့ၤကိးပှၤ အဃိတၢ်သံန့ၣ်ဘၣ်မနုၤလဲၣ်. မ့ၢ်ဒၣ်တၢ်တခါလၢ ပဝဲသ့ၣ်တဖၣ် တၢ်ခီဂာ်ဝဲဒၣ်ဆူတၢ်မူလီၤထူလီၤယိာ်လီၤ. အဃိတၢ်သံဒ်ပဝဲသ့ၣ်တဖၣ်ပပျံၤ တၢ်ကမၤအသးအီၤ အခဲပဝဲသ့ၣ်တဖၣ် ပဘၣ်ယိၣ်တၢ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ပကကွၢ်လၢမၢ်ကူးအဆၢဒိၣ် 4 အဆၢဖိ 35 တုၤလၢ 39 န့ၣ် အပျဲၢ်အဘီၣ်သ့ၣ်တဖၣ်အချၢတလူၤ လဲၤတၢ်လၢပီၣ်လဲၣ်ကလံၤလပီဒိၣ်မးကၢက့ၤတန့ၢ်ဘၣ်. ဘၣ်ဆၣ်ဖဲအဝဲသ့ၣ်တဖၣ်ကိးပၢၢ်လီၤက့ၤခရံာ်, အက့ခရံာ်မးတလိၣ်နကိးပၢၢ်လီၤဘၣ် ဘၣ်မနုၤလဲၣ်, ဟဲကိးပၢၢ်လီၤနၤ, ဒီးတဲဝဲဒၣ်ဒ်လဲၣ်, ဖဲ 39 န့ၣ်တဲဒၣ်ဒ်လဲၣ်, ဒီးအဝဲဒၣ်ဂဲၤဆၢထၢၣ်, ဒီးဒုးကလံၤအလိၤ, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တပၢၢ်, အိၣ်ဃိကလာ်တက့ၢ်. အိၣ်ဃိကလာ်မ့ၢ်အိၣ်ဃိကလံၤတက့ၢ်လဲၣ်. လံာ်စီဆှံခါမ့ၢ်ကမၣ်ဟီ, တဲဝဲဒၣ်ဒ်လဲၣ်, အိၣ်ဃိ မ့ၢ်ဧါ ကလာ်တက့ၢ်လၢ်. ယဲယတၢ်အံၤလဲၤထံၣ်လၢဖျၢၣ်စံာ်ဖိတဖျၢၣ်ဟီ, လၢအံၤယထံၣ်ဘၣ်ယၤ, ကဲအိၣ်ဃိကမ့ၢ်လီၤ အိၣ်ဃိကလာ်တက့ၢ်လီၤ. ဒီးကလံၤတုာ်ဝဲ, ဒီးပီၣ်လဲၣ် အိၣ်ဂၢၢ်တပၢၢ် ဆံးဆံးဖိဧါ, ဒိၣ်မးလီၤ. ပင်လယ်နှင့်လှိုင်းတို့သည် အလွန်ငြိမ်သက်လျက်ရှိ၏။ အဃိတနံၤညါအံၤန့ၣ် ကစၢ်ခရံာ်ဟဲလၢကဆှၢပှၤမၢ်, ကစၢ်ခရံာ်အမံၤအိၣ်ဝဲဒၣ်တခါ ပှၤကွၢ်သိတမ့ၢ်, ဟဲတမ့ၢ်, မ့ၢ်ပှၤကွၢ်သိစ့ၢ်ဝဲဒၣ်ကဆှၢပှၤန့ၣ်လီၤ. အဃိန့ၣ် အ့မၤနူၤအ့လးအကစၢ်အံၤန့ၣ် မ့ၢ်ကစၢ်လၢကဟဲမၤဟါမၢ်ကွံာ်တၢ်မနုၤလဲၣ်, ပတၢ်သူၣ်ပျံၤသးဖုးဒီးကဆီလီၤန့ၢ်ပှၤတၢ်မနုၤလဲၣ်, တၢ်ဂၢၢ်တၢ်ကျၢၤ. အဃိ 1 ကရံၣ်သူး အဆၢဒိၣ် 10 အဆၢဖိ 4 န့ၣ်တဲလဲၣ်, မ်ပသူၣ်လီၤပသးလၢလၢၢ် လၢမ့ၢ်ခရံာ်အဖီခိၣ်န့ၣ်တက့ၢ်. ကဲ, ပကထံၣ်အီၤဒီးလံာ်စီဆှံသီတဆၢ အ့မၤနူၤအ့လးအခီပညီန့ၣ် မ့ၢ်ဒၣ်ကစၢ်ယွၤဟဲဒီးဟ့ၣ်ပှၤတၢ်မုၢ်လၢ်အမူလီၤ. မ့ၢ်ဧါ, သုတူၢ်လိာ်ဧါ, သုမ့ၢ်တူၢ်လိာ်ဒီးပကဖးလံာ်စီဆှံ. ကဲ, ပကကွၢ်ဒၣ် 1 ပ့းတရူး အဆၢဒိၣ် 1 အဆၢဖိ 3, 1 ပ့းတရူး အဆၢဒိၣ် 1 အဆၢဖိ 3, 1 ပ့းတရူး 1 အဆၢဖိ 3 န့ၣ် ပမ့ၢ်ထံၣ် ပကဖးသကိးလံာ်စီဆှံအတၢ်သိၣ်လိပဝဲသ့ၣ်တဖၣ်, ဒီးလံာ်စီဆှံအတၢ်အၢၣ်လီၤသ့ၣ်တဖၣ်. 1 ပ့းတရူး အဆၢဒိၣ် 1 အဆၢဖိ 3 တဲဒ်လဲၣ်, ယွၤ ပကစၢ်ယ့ၣ်ၡူးခရံာ်အပၢ်, မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်ဒ်အတၢ်သးကညီၤဒိၣ်အသိး, မၤလိာ်ထီၣ်ကဒီးပှၤလၢ မၤသီတဘျီ, တၢ်မုၢ်လၢ်အမူ living hope. တနံၤညါပှၤတၢ်မုၢ်လၢ်လၢအါကံအီၤကွၢ်, ပှၤတနီၤနီၤကအိၣ်မူစ့ၢ်ဆူညါဒီးဆိကမိၣ်ဝဲတမုာ်လၢၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ခရံာ် ဟဲလီၤဝဲဒၣ်လၢမ့ၢ်အ့မၤနူၤအ့လးအကစၢ်န့ၣ် ဟဲဆီလီၤန့ၢ်ပှၤတၢ်မနုၤလဲၣ်, တၢ်အိၣ်မူလၢအပှဲၤဒီးတၢ်မုၢ်လၢ်အမူန့ၣ်လီၤ. ပမ့ၢ်ကွၢ်ဝဲဒၣ်လံာ်တၢ်လီၣ်ဖျါ 21 အဆၢဖိ 1 န့ၣ် တၢ်လၢလံာ်တၢ်လီၣ်ဖျါန့ၣ်မ့ၢ်ဒၣ်တၢ်မုၢ်လၢ်လၢပှၤစူၢ်က့ၤနာ်က့ၤတၢ်အဂီၢ်ခဲလၢာ်လီၤ. လီၤဆီဒၣ်တၢ်လံာ်တၢ်လီၣ်ဖျါ 21 အဆၢဖိ 1 န့ၣ် ပှၤအံၣ်စရ့လးဖိသ့သဘောကျ, တၢ်လၢပှၤအံၣ်စရ့လးသ့သးဟ့ပီၣ်လဲၣ်လီၤ. ပှၤယူဒၤဖိသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ် သ့သးဟ့ပီၣ်လဲၣ်လီၤ. ကဲပသးဖးကွၢ် လံာ်တၢ်လီၣ်ဖျါအဆၢဒိၣ် 21 အဆၢဖိ 1 န့ၣ် တဲဒၣ်ဒ်လဲၣ်. ဒီးယထံၣ်မူခိၣ်အသီ, ဒီးဟီၣ်ခိၣ်အသီလီၤ. အဂ့ၢ်ဒ်အံၤ, မူခိၣ်လၢအခီၣ်ထံး, ဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ဒီး မူခိၣ်သီဟီၣ်ခိၣ်သီန့ၣ်ပီၣ်လဲၣ်အိၣ်ဧါ. မူခိၣ်သီဟီၣ်ခိၣ်သီန့ၣ်ပီၣ်လဲၣ် တအိၣ်ဘၣ်. ပှၤအံၣ်စရ့လးဖိသ့သဘောကျ, အဝဲသ့ၣ်ထံၣ်ဝဲဒၣ်တၢ်မနုၤလဲၣ်, တၢ်လၢပီၣ်လဲၣ်န့ၣ် အဝဲသ့ၣ်ဘၣ်ခီဂာ် မ့ၢ်တၢ်ကီတၢ်ခဲ မ့ၢ်တၢ်ကိၢ်တၢ်ဂီၤဒီး ပှၤဒိလီၤစ့ၢ်ကီးတၢ်ကီတၢ်ခဲလၢတၢ်မနုၤလဲၣ်, ပီၣ်လဲၣ်. အဃိမူခိၣ်သီဟီၣ်ခိၣ်သီအဝဲသ့ၣ်အဲၣ်ဒိးက့ၤအိၣ်ဝဲ, သုဝဲသုတအဲၣ်ဒိးက့ၤအိၣ်ဝဲ, နတက့ၤအိၣ်တသ့ဘၣ်. နကလဲၤပှ့ၤဂၤနံၣ်လၢလါဖီခိၣ် နစ့မါတအါန့ၣ် ဒီးအါန့ၢ်နၤကဟးဂီၤလီၤ. တၢ်ကဂၢၢ်ကကျၢၤန့ၣ်အိၣ်ဒၣ် မူခိၣ်ဟီၣ်ခိၣ်လၢကစၢ်ယွၤကတဲာ်ကတီၤလီၤ. အဃိန့ၣ် မူခိၣ်အသီဟီၣ်ခိၣ်သီ လၢလံာ်စီဆှံကွဲးန့ၣ် ပီၣ်လဲၣ်တပာ်ဘၣ်. ပီၣ်လဲၣ်တပာ်ဘုး, အအံၤမ့ၢ်တၢ်တခါလၢယထံၣ်တနံၤညါအံၤဆိ အီၣ်စဲဃဲးအန့ၣ်ဒ်ပကဲအီၤပီၣ်လဲၣ်စၢ်ဘၣ်သ့လၢမူခိၣ်ဘီမုၢ်, စီၤန့ၣ်တနံၤညါအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သးဒၣ်န့ၣ်လီၤ. အဃိပှၤလၢတၢ်မုၢ်လၢ်လၢာ်သ့ၣ်တဖၣ်, ပကကွၢ်ယၡါယၤအဆၢဒိၣ် 40 လၢပသိၣ်ပတြါပှၤလၢကအိၣ်ဒီးတၢ်မုၢ်လၢ်လၢာ်ဘၣ်ဆူးဘၣ်ဆါ ယအိၣ်မူတမုာ်လၢၤဘၣ်သ့ၣ်တဖၣ်အဂီၢ်, တနံၤညါအံၤလံာ်စီဆှံ အတၢ်အၢၣ်လီၤအိၣ်ဝဲဒၣ်ရှဲရှဲဖိလီၤ. လံာ်စီဆှံ ယၡါယၤအဆၢဒိၣ် 40 အဆၢဖိ 28, 29 န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ်ဒ်အံၤ, နတသ့ၣ်ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် အ့တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်မး. ကစၢ်ယွၤန့ၣ်တၢ်တဘှံးသး, ပစံးဘျုးစ့ၢ်ကီး ပဒ့မုၢ်လၢထိန့ၢ်ဘၣ်လံာ်စီဆှံဆၢသ့ၣ်တဖၣ်, ပမ့ၢ်ပှၤလၢမၤလိလၢ line သ့ၣ်တဖၣ်စ့ၢ်ကီး ဖးဘၣ်လံာ်စီဆှံတဘျီဃီလီၤ. အဃိန့ၣ် ပဝဲပလီၤဘှံးသ့လီၤဘှါသ့, တၢ်ဘှံးပသးသ့, ဘၣ်ဆၣ်တနံၤအံၤတၢ်မနုၤလဲၣ်, ယသဘောကျ တနံၤအံၤယမၤန့ၢ်တၢ်မၤလိဖးဒိၣ်လၢယဖိမုၣ်, စးထီၣ်လၢမုၢ်ဂီၤခဲန့ၣ်, ဃ့အီၣ်ယၤသကြားလုံး, အဘျီယတဲလဲၤဃ့နဖံခွဲး, အဖံတဲအီၣ်တဂ့ၤ, လဲၤဃ့အမိၢ်တဲအီၣ်တဂ့ၤ, အိၣ်လၢအိၣ်တဘျီ လၢယစးကတဲာ်ကတီၤယတၢ်စံၣ်တဲၤတဲလီၤတဲဂၤ ယတၢ်မၤလိလံာ်စီဆှံတဂၤန့ၣ် အဝဲဃ့သကြားလုံးတဘျီတဘျီ, လၢမုၢ်ဂီၤခဲတုၤလၢဟါခီမုၢ်ဂီၤ 1 နၣ်ရံၣ်တခီထံၣ်တမံၤဆ့န့ၣ်, အပၢ်သးအီၣ်သကြားလုံး, လဲၤဃ့နမိၢ်, လဲၤဃ့နဖံ, ယံာ်ဘျီတၢ်ယံာ်ထီၣ်အခီၣ်အါထီၣ်ဘျီ အဝဲတဲ, အဝဲမၤတကဲလၢၤ, တဲအပၢ်ဧၢ ယတၢ်ကိၢ်ဘှံးလံ ယတဲတကဲလၢၤ, ယသဘောကျပသ့န့ၣ်, တၢ်စဲဃဲၤလီၤတၢ်လၢမုၢ်ဂီၤခဲဒီး တုၤလၢခံဘျီဒံးဒၣ်, နတၢ်ကိၢ်ကဘှံးဘျီ ယဟ့ၣ်လီၤသကြားလုံးတဖျၢၣ်, ကစၢ်ခရံာ်တဲဒၣ် ပှၤလၢအဃ့တၢ်ဒီးတၢ်သးဆှံကတုၤကမၤန့ၢ်တၢ်ကမ့ၢ်စဲကဝဲဒၣ် အပၢ်ယတၢ်ကိၢ်ဘှံးလံ, တၢ်မံတဲတဘျီ လဲၤဃ့နဖံ, လဲၤဃ့နမိၢ် အကစၢ်တူၢ်ဝဲတပှဲၤလၢၤ အကစၢ်တဲ အပၢ်ယတၢ်ကိၢ်ဘှံးလံ နတဲတကဲလၢၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် မ့မ့ၢ်ပကစၢ်ယွၤဒ်ဘၣ်မလဲၣ်, တၢ်တဘှံးသးနီတဘျီဘၣ် ဒီးတလီၤဘှံးလီၤဘှါ လၢပှၤလၢအမုၢ်လၢ်တၢ်လၢအီၤ အဂံၢ်အဘါတလီၤစၢ်ဘၣ်. အဃိတနံၤအံၤန့ၣ် တဘၣ်ဃးဒီးထံဂ့ၢ်ကီၢ်ဂ့ၢ်အဃိ နဂံၢ်နဘါစၢ်ဘၣ်. တနံၤညါအံၤတဘၣ်ဃးဒီးတၢ်အိၣ်သးအဃိ နဂံၢ်နဘါစၢ်ဘၣ်. နတအိၣ်ဒီးယွၤအဃိ နဂံၢ်နဘါတအိၣ်ဟီ. အဃိ ပကထံၣ်ဘၣ်လၢလံာ်စီဆှံပူၤတဲလဲၣ်, ချၢၣ်ဒၢမ့ၢ်တစှိး တၢ်သးမ့ၢ်တအိၣ်ဘၣ်ဆၣ်ဘၣ်ဆၣ်, ယွၤယကစၢ်မ့ၢ် ယဂံၢ်ယဘါလီၤ. ဒီးလံာ်စီဆှံစီၤပီလူးတဲ ယကလဲၤတၢ်လၢ တပာ်ပဂံၢ်ပဘါတပာ်နီတဂၤ. တနံၤအံၤပလီၤဘှါဆိပသ့ၣ်ညါအံၤတၢ်ဆိကမိၣ်ထံဒ်ဘၣ်လဲၣ်, ပလီၤဘှါန့ၣ်မ့ၢ်လၢ ကစၢ်ယွၤလၢမ့ၢ်တၢ်ဂံၢ်တၢ်ဘါအံၤ တအိၣ်ဒီးပှၤဝဲဒၣ်ကမ့ၢ်ဧါ, တဂီၤတဂီၤပတြီတၢ် phone အါန့ၣ် မ့ၢ်မ့ၢ်ဃ့ၢ်တြီ phone အါလံ, မ့ၢ်မ့ၢ် နအါမးနတတြီန့ၣ် နအါလၢမ့ၢ်ကစၢ်ယွၤ နတတြီဘၣ်. အဃိန့ၣ် ပှၤကွဲးလံာ်အမံၤအိၣ်ဝဲဒၣ် ပှၤကွဲးဒၣ်ပှၤ Jonash, အဝဲဒၣ်ကွဲးဒၣ် Jonash အဝဲဒၣ်ကွဲးဒၣ်လံာ်အိၣ်တခါ အဂ့ၢ်အခိၣ်တီန့ၣ်မ့ၢ်ဒၣ် Adanowe Adwele, ဖးသဘောကျနၤ အဝဲဒၣ်န့ၣ် တဲဝဲဒၣ် ဖဲတၢ်ဒုးခံဘျီတဘျီခါန့ၣ်, တၢ်ဒုးခံဘျီတဘျီတခါဒုးဒၣ် ပှၤအဝ့ၢ်လၢတၢ်ဟးဂီၤန့ၣ် ခးကၠၢ်ကၠၢ်လီၤ. ဘၣ်ဆၣ်ဝ့ၢ်ဝဲဒၣ်ကိးလၢ Adanowe ဝဲဒၣ်တခါ အဝဲဒၣ်န့ၣ် ဖဲတၢ်ဒုးတၢ်ယၤအခါန့ၣ် အဝဲသ့ၣ်မၤစၢၤဒၣ်မဟာမိတ် ဒီးခီဖျိလၢတၢ်ဒုးတၢ်ယၤအဃိန့ၣ် အိၣ်ကျိသၣ်လီၤဖဲန့ၣ် ဟံၣ်ဘၣ်ဒိဖဲန့ၣ် ဟံၣ်လီၤပှီၢ်ဖဲန့ၣ် ဘၣ်ဆၣ်ပှၤသ့ၣ်တဖၣ် ဖဲမဟာမိတ်တၢ်ဟဲထီၣ်ဝဲဒၣ်န့ၣ် အဝဲသ့ၣ်တဃ့ဝဲဒၣ် တၢ်အီၣ်တၢ်အီနီတစဲး, အတၢ်အီၣ်တၢ်အီတအိၣ်ဘၣ်, တဃ့စ့ၢ်ကီးကျိၣ်စ့, တဃ့စ့ၢ်ကီးဒၣ် တၢ်လီၤပှီၢ်သ့ၣ်တဖၣ်အံၤမး ပအဲၣ်ဒိးက့ၤမး တဃ့ဘၣ်. အဝဲသ့ၣ်ပာ်ဖှိၣ်ထီၣ်သးဒီးဃ့ဝဲဒၣ်တၢ်တခါ လၢပဝ့ၢ်ခၢၣ်သးန့ၣ် ဒွဲလဲလၢပကပာ်ဖှိၣ်ပသးတဖျၢၣ် ခီဖျိလၢစုကဝဲၤလီၤဃိဟါမၢ်အံၤ ဃုတဘၣ်, တၢ်လၢပသးလီက့ၤအီၤခဲအံၤန့ၣ် မ့ၢ်ဝဲဒၣ်ဒွဲလဲတဖျၢၣ်အံၤက့ၤထီၣ်န့ၢ်ပှၤ တၢ်ဂၤပတဃ့သုနီတခါ. မဟာမိတ်တပ်သ့ၣ်တဖၣ်လၢ ဒုတိယစစ်ဆင် နဃုစးဒွဲလဲဖးကီယၤ လၢက့ၤဃုာ်ဒီးက့ၤထီၣ်ဒီးန့ၣ် ပှၤတဂီၤသးခုလၢတၢ်မနုၤလဲၣ်, ဒွဲလဲသီၣ်, ဒီးအဝဲသ့ၣ်ဟဲပာ်ဖှိၣ်ထီၣ်သးအအံၤတဘျီမး တၢ်လၢပသးလီအီၤ ပဃ့န့ၢ်ခဲလၢာ်လံ. ယသ့ၣ်သဘောကျလီၤ. တနံၤညါအံၤဝဲပဃ့ဆိလံတခါဟီ, ပဃ့ဆိလံတခါ, ပဘၣ်ဃ့လၢ ခေါင်းချုပ် အီၤ, တၢ်လၢပသးလီပဟဲဒီး ဃ့သ့လံ. အဃိန့ၣ် တနံၤညါအံၤ တနံၤညါအံၤ ပတၢ်လၢတၢ်ပှဲၤမ့ၢ်ဒၣ်ခရံာ်လီၤ. တၢ် ခေါင်းချုပ် န့ၣ်မ့ၢ်ဒၣ်ခရံာ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပှၤတဂၤကွဲးဒၣ်လံ, God plan is always the best. ကစၢ်ယွၤတၢ်ရဲၣ်တၢ်ကျဲၤန့ၣ်ဂ့ၤန့ၢ်ဒံးတနံၤညါအံၤပတၢ်ရဲၣ်တၢ်ကျဲၤလီၤ. Sometimes the process is painful and hard. တဘျီဘျီဒ်ခဲအံၤပဘၣ်လဲၤကွၢ်ဆၢၣ်မဲာ်တၢ်မနုၤလဲၣ်, တၢ်ကီတၢ်ခဲ တၢ်သူၣ်ဘၣ်ဒိသးဘၣ်ဒိ မ့ၢ်ကစၢ်ယွၤသးပ့ၤနီၣ်သးဟီဧါ, တဲဒ်လဲၣ်, but တဲဒၣ် don't forget when God is silent, တဘၣ်ဆိကမိၣ်လၢကစၢ်ယွၤအိၣ်ဘှံးဝဲဘှံးယုၢ်န့ၣ်န့ၣ်, တဘၣ်သးပ့ၤနီၣ်လၢကစၢ်ယွၤ တဘၣ်ဆိကမိၣ်ကစၢ်ယွၤလၢ တဘၣ်ဆိကမိၣ်ကစၢ်ယွၤတဂ့ၤ, တဲဝဲဒၣ်ဒ်လဲၣ်, He is busy, အဝဲဒၣ်တကပၤန့ၣ် အတၢ်မၤအါဒိၣ်မး လၢတၢ်မနုၤလဲၣ်, working things out for your good, ကမၤတၢ်ဂ့ၤန့ၢ်ဒံးတနံၤညါအံၤတၢ်လၢမူကၢၢ်အဃိန့ၣ်, အဝဲဒၣ်အိၣ်ဂၢၢ်ဝဲဒၣ်လၢအမၤတၢ်အသီတခါလၢနဂီၢ်န့ၣ်လီၤ. ပှၤခဲလၢာ်အသးပှၢ်ဒီးကသံလီၤ. ဘၣ်ဆၣ်တနံၤညါအံၤ ပှၤလၢအသးတပှၢ်ဘၣ်, ဒီးမၤနၢၤတၢ်သံန့ၣ် မ့ၢ်ဒၣ်ခရံာ် လၢမ့ၢ်ဒၣ်ပတၢ်မုၢ်လၢ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ် ပမၤလိဒၣ်ကစၢ်ယွၤအကလုၢ်ကထါ အ့မၤနူၤအ့လး လၢမ့ၢ်ဒၣ်ကစၢ်လၢအိၣ်ဒီးပှၤ လၢဟဲဒီးအိၣ်ဒီးပှၤလၢတဟးဖးပှၤနီတဘျီဘၣ်အံၤန့ၣ်, ကစိာ်ကွံာ်ပတၢ်ပျံၤတၢ်ဖုးခဲလၢာ်ခဲဆ့, ဃုာ်ဒီးဟဲဒုးအိၣ်ဒီးပတၢ်မုၢ်လၢ် မ့တမ့ၢ်တၢ်မုၢ်လၢ်တဘျီစၢ် ပတၢ်မုၢ်လၢ်လၢမနုၤလဲၣ်, အမူဝဲဒၣ်တုၤလၢတၢ်လၢတၢ်ပှဲၤလီၤ. အဃိန့ၣ် တဟါညါအံၤ ပမၤလိကစၢ်ကလုၢ်ကထါလီၤ. ဘၣ်သ့ၣ်သ့ၣ် ပဝဲသ့ၣ်တဖၣ်လၢတဆှဲတလဲမ့ၢ်ဒီးပသံကွၢ်သ့လီၤ. ဒီးမ့ၢ်တအိၣ်လၢၤဒုး အးလီၤက့ၤတၢ်ဆၢကတီၢ်လၢပသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤအကလုၢ်ကထါလၢပမၤလိတဟါညါအံၤန့ၣ် ကမ့ၢ်စ့ၢ်ကီးအ့မၤနူၤအ့လးလၢပဂီၢ်ကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢတဟါညါအံၤ အဝဲဒၣ်သိၣ်လိပှၤလၢကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်အဂ့ၢ်အကျိၤ လၢပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် အဝဲတဲပၠးပှၤလီၤတံၢ်လီၤဆဲးခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ်ပသ့ၣ်ညါ ပမၤပသးဒ်သိးပှၤတသ့ၣ်ညါ, ဒီးတဘျီဘျီန့ၣ် ကစၢ်ခရံာ်န့ၣ်အိၣ်န့ၣ်ပသ့ၣ်ညါ ဘၣ်ဆၣ် ပတပျဲအိၣ်အီၤလၢပကပၤဘၣ်န့ၣ်နီၤ ဒ်န့ၣ်စ့ၢ်မ့ၢ် အဃိသတးဒီးပသရၣ်အနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ပှၤ မၤလိယုၢ်ပှၤ လၢတဟါညါအံၤဒီး မ့ၢ်တၢ်လၢအဒုးဆူၣ်ထီၣ်က့ၤပဂံၢ်ပဘါ လၢအ့မၤနူၤအ့လး ယွၤအိၣ်ဒီးပှၤ, ယွၤကအိၣ်ဒီးပှၤတမ့ၢ်ဘၣ် ယွၤအိၣ်ဒီးပှၤနီၤ အဃိသတးန့ၣ် ပစံးဘျုးက့ၤ ပသရၣ်ဒိၣ်ဒိၣ်နီၢ်မး လၢတဟါညါအံၤ အဝဲဒၣ်မၤလိယုၢ်ပှၤလၢယွၤအကလုၢ်ကထါအံၤနီၤ ယနာ်လၢ ကမူအီၤလၢပပူၤဘၣ်နီၤ ပကတိၢ်န့ၢ်အီၤဒီးကမူလၢပပူၤ ပကဒုးမူအီၤလၢပပူၤဘၣ်နီၤ ပကနာ်အီၤဝံၤဖဲအံၤဒီး သုတဝံၤဖဲအံၤတဂ့ၤနီၤ မ့မ့ၢ်တခီန့ၣ် ပကစိာ်မူစိာ်ဂဲၤလၢပတၢ်အိၣ်မူပူၤတစိၤသးအီၤနီၤ တုၤလၢတၢ်သးလၢခံကတၢၢ်ဘၣ်နီၤ အဝဲအံၤန့ၣ် မ့ၢ်စ့ၢ်ကီး ပတၢ်စံးဘျုးက့ၤကစၢ်ယွၤ ဒီးပစံးဘျုးက့ၤပသရၣ်ဒိၣ်ဒိၣ်နီၢ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးပသရၣ်ဒိၣ် လၢတၢ်ဖံးတၢ်မၤလၢတသးခုကစီၣ်တၢ်မၤ ကမူမၤဘၣ်ယွၤအတၢ်မၤအါန့ၢ်ဒိၣ်န့ၢ်ဒံးအလီၢ် ပဆၢဂ့ၤဆၢဝါအီၤလီၤ. ကအိၣ်ဆူၣ်အိၣ်ချ့ဒီးဟံၣ်ဖိဃီဖိ လၢဘၣ်ထွဲဒီးအီၤ ပသရၣ်မုၣ်ဒီးဖိမုၣ်ဖိခွါ မိၢ်ပၢ်ခံခီယာ်ဘါ မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီး ပသရၣ်ဒိၣ်န့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်လီၤ. တၢ်ထုကဖၣ်အဂ့ၢ်အကျိၤအလီၤဆီဖိအိၣ်ဧါ. အၤမ့ၣ်. ပစံးဘျုးကစၢ်ယွၤအဆိကတၢၢ်နီၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်, ဒီးစံးဘျုးက့ၤယွၤအပှၤမုၣ်ကိးဂၤဒဲး လၢတဟါညါအံၤ သုပာ်ချုးပာ်ဒါသုသး, သုအဲၣ်ဘၣ်ကစၢ်ယွၤ, သုဆၢနၢ်ဟူကစၢ်ယွၤအကလုၢ်ကထါ, သုဟဲအီၣ်ဘၣ်အီၤလံ. အဃိဒီးပစံးဘျုးက့ၤသုဒိၣ်မး, ယွၤအကလုၢ်ကထါကမူလၢသုပူၤ, ကမၤပှဲၤက့ၤသုသး လၢလၢပှဲၤပှဲၤ မ့ၢ်တၢ်ဆၢဂ့ၤဆၢဝါဘၣ်သုလီၤ. ဒီးအဂၤတမံၤန့ၣ် ပစံးဘျုးက့ၤ ပဖိဒိၣ်မုၣ်ဖိတဂၤ လၢမဟါကၢၢ်လၢအဝဲဟါမၢ်အီၤနီၤ ပှၤထံၣ်န့ၢ်က့ၤအီၤလံနီၤ. ပစံးဘျုးက့ၤကစၢ်ယွၤအဒိၣ်မး လၢအဝဲဒၣ်မၤတၢ်အဒိၣ်လၢပဂီၢ်, ဒီးစံးဘျုးက့ၤယွၤအပှၤမုၣ်လၢအဘါထုကဖၣ် လၢအဝဲသ့ၣ်အဂီၢ်ကိးဂၤဒဲးဘၣ်နီၤ, ဘါထုကဖၣ်သကိးမ့ၢ်ဂ့ၤ, အဃိဒီးစံးဘျုးက့ၤပှၤကိးဂၤဒဲး, ဒီးပကစံးဘျုးက့ၤကစၢ်ယွၤလၢ ပထံၣ်န့ၢ်က့ၤဝဲဒၣ်ပဖိဒိၣ်မုၣ်ဖိန့ၣ် အဝဲဟဲက့ၤဝဲဒၣ်တုၤလံအဃိဒီး စံးဘျုးက့ၤကစၢ်ယွၤန့ၣ်လီၤ. ဒီးတၢ်ထုကဖၣ်တဟါညါအံၤဒုး ပဃ့ကညးဘၣ်ပပူၤဒ့မုၣ်သရၣ်မုၣ်အဲၣ်ဖီလၢကဘါထုကဖၣ်န့ၢ်က့ၤပှၤတၢ်, ဒီးတၢ်ထုကဖၣ်မ့ၢ်ဝံၤဒီးဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. စံးဘျုးက့ၤယွၤအပှၤဂီၢ်မုၢ် ဒီးပှၤကိးဂၤဒဲးလၢပမၤသကိးတၢ်လၢတဟါညါအံၤစ့ၢ်ကီးန့ၣ်လီၤ. ခဲအံၤပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပပူၤဒ့မုၢ်သရၣ်မုၣ်ကဘါထုကဖၣ်န့ၢ်ပှၤန့ၣ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ မၤဖျါ ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လၢပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်တၢ်အဲၣ်ပၢ်ကစၢ်ယွၤဧၢ, ပထံၣ်ပသ့ၣ်ညါဘၣ်လၢ နဘျုးနတၢ်ဆိၣ်ဂ့ၤအဃိ နစိာ်ဆှၢခီဖျိတ့ၢ်ပှၤ, မုၢ်တနံၤအံၤ ပမူတ့ၢ် ပလဲၤခီဖျိဘၣ်တ့ၢ် ပပှဲၤမးဒီးနဘျုးနတၢ်ဆိၣ်ဂ့ၤ လၢကျါတၢ်သးခုလၢပဒိးန့ၢ်ဘၣ်လၢ မုၢ်တဟါညါအံၤတၢ်ဆၢလၢအမ့ၢ်ဝဲဒၣ် ပပုၢ်ဒ့မုၣ်တဂၤလီၤ. ဟါမၢ်ဒီးပနၢ်ဟူဘၣ်က့ၤလၢမုၢ်တနံၤအံၤဒၣ်လဲာ် လၢပှၤထံၣ်က့ၤအီၤ မ့ၢ်တၢ်သးခုလၢပှၤကိးဒံကနီၢ်ဒဲးအဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. အဘူးကတၢၢ်စ့ၢ်ကီး လၢမုၢ်တဟါညါအံၤစ့ၢ်ကီး နထုးဖှိၣ်ဂာ်ဖှိၣ်ဝၢ်ဖှိၣ်ပှၤလၢသရိာ်စီဆှံပူၤ လၢပကဟဲဒီးမၤလိဘၣ်ယွၤအကလုၢ်ကထါ ခီဖျိလၢပပၢ်သရၣ်ဒိၣ် အတၢ်ဟ့ၣ်ခီဟ့ၣ်နီၤ အတၢ်ဟံးစုနဲၣ်ကျဲသိၣ်လိနဲၣ်ယုာ်ပှၤလၢမုၢ်တဟါညါအံၤအဃိ တၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်ဒီး ပှၤကိးဂၤဒဲးဖဲဒ်ပမ့ၢ်တၢ်အသိးလီၤ. တၢ်လၢပထံၣ်တ့ၢ်လံအီၤ, ဒီးတၢ်လၢပနၢ်ဟူတ့ၢ်လံအီၤ, တၢ်လၢ ကစၢ်ယွၤအကလုၢ်ကထါလၢဒုးသ့ၣ်နီၣ်ထီၣ်တ့ၢ်လံပှၤလၢဟဲခီဖျိသးလၢပပၢ်သရၣ်ဒိၣ်အံၤ, ကမ့ၢ်က့ၤတၢ်လၢကရၢၢ်က့ၤသးတၢ်သူၣ်ခုသးခု သးတၢ်သူၣ်မံသးမံအလၢပှဲၤလၢပှၤကိးဒံကနီၢ်ဒဲးအဂီၢ်, ပကမ့ၢ်သကိးပှၤသ့ၣ်တဖၣ်လၢသ့ၣ်ညါအါထီၣ်ယွၤစိကမီၤယွၤအိၣ်ဒီးပှၤထီဘိတထံၣ်ဃီ, လၢပတၢ်လဲၤခီဖျိအဖီခိၣ်စ့ၢ်ကီး ပကဒိးန့ၢ်ဘၣ်က့ၤသူၣ်ဂၢၢ်သးကျၢၤလၢတၢ်ကိးကပၤဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပသးအိၣ်ဃ့သကွံၢ်ညါတၢ်ဆူနအိၣ် တြူာ်ကွံာ်ပျၢ်ကွံာ်ပှၤကိးဒံကနီၢ်ဒဲး ပတၢ်တိာ်တၢ်ကမၣ် ဒီးတူၢ်လိာ်ဒီးဒိကနၣ်ပတၢ်ဃ့လၢဆၢကတီၢ်နာ်က့တက့ၢ်. ကစၢ်ဧၢ, တၢ်ထုကဖၣ်အဂ့ၢ်အါမးအကျါ ပသ့ၣ်ညါဘၣ်လၢပညါထူဝါလီၤ. ဘၣ်ကွၢ်ဆၢၣ်မဲာ် ဘၣ်ဒိးန့ၢ်ဘၣ်တၢ်ဆူးတၢ်ဆါ, ဒီးပနၢ်ဟူဘၣ်လၢ 14 သီအတီၢ်ပူၤဒိးန့ၢ်ဘၣ်ဝဲ တဒိးန့ၢ်ဘၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ဘၣ်. ဘၣ်ဆၣ်သနာ်က့ ခီဖျိလၢလီၢ်ဃံၤဒ်သိးအံၤန့ၣ် ကစၢ်ကတဲာ်ကတီၤမၤဘျါကွံာ်န့ၢ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်, ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ထူၣ်ပျၢ်တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးက့ၤအသး လၢနစိနကမီၤစ့ၢ်ကီး တၢ်ဆါသ့ၣ်တဖၣ်ကဘျါဘၣ်က့ၤဝဲဂ့ၤဘၣ်ဘၣ်, ပိာ်မုၣ်ဆါသွံၣ်လၢတၢ်နာ်နီၢ်နီၢ်ထိၣ်ထဲနစ့ခီၣ်ထံး ဘျါက့ၤဝဲသ့န့ၣ်အသိးန့ၣ်, ဆၢကတီၢ်ခဲအံၤစ့ၢ်ကီးလၢတၢ်နာ်တမံၤဃီ ပတဲဘၣ်က့ၤနၤလၢပညါထူဝါ အတၢ်တူၢ်ဘၣ်တၢ်ကွၢ်ဆၢၣ်မဲာ်ဘၣ်တၢ်ဒိးန့ၢ်ဘၣ်တၢ်ဆူးတၢ်ဆါဒ်သိးသ့ၣ်တဖၣ်, နကကတဲာ်ကတီၤမၤဘျါဘၣ်န့ၢ်က့ၤအီၤလၢနစိနကမီၤတက့ၢ်. ဒ်န့ၣ်အသိးလီၤ. လၢအကျါစ့ၢ်ကီးလီၤ. တၢ်ဘျုးဒိၣ်မးလၢပဖိဒိၣ်မုၣ်တဂၤလီၤ. အဝဲဖဲအပူၤကွံာ်ပနၢ်ဟူဘၣ်လၢဟါမၢ်လီၤ. ဘၣ်ဆၣ်သနာ်က့ ခီဖျိလၢပှၤအါဂၤတၢ်ထုကဖၣ်, ခီဖျိလၢပှၤအါဂၤတၢ်တဲဘၣ်ကစၢ်အဃိသတးန့ၣ်, ကစၢ်လီၣ်ဖျါထီၣ်က့ၤအစိကမီၤ မုၢ်တနံၤစ့ၢ်ကီး ပနၢ်ဟူဘၣ်က့ၤတၢ်ဆၢ လၢပဖိဒိၣ်မုၣ်ဘၣ်တၢ်ထံၣ်က့ၤအီၤ ပှဲၤဒီးတၢ်သူၣ်ခုသးခုအလၢပှဲၤအဃိ တၢ်ဘျုးဒိၣ်မးန့ၣ်လီၤ. ပဖိဒိၣ်မုၣ်တဂၤအံၤစ့ၢ်ကီး ကစၢ်ကတဲာ်ကတီၤမၤမံမၤမုာ်ဘၣ်က့ၤအသူၣ်အသး, အဝဲစ့ၢ်ကီးကဒိးန့ၢ်ဘၣ်က့ၤတၢ်သူၣ်ခုသးခုတၢ်သူၣ်မံသးမံ လၢတၢ်အိၣ်မူတၢ်လဲၤကျဲအဖီခိၣ်စ့ၢ်ကီး ကမၤလိဘၣ်က့ၤတၢ်, ကမ့ၢ်ပှၤတဂၤလၢကျဲးစၢးလၢတၢ်ကိးကပၤဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ကစၢ်ဧၢ, ပမိၢ်ခရံာ်တၢ်အိၣ်ဖှိၣ်, ဒီးပဟံၣ်ဖိဃီဖိခံဒူၣ်အိၣ်ဒီးတၢ်ဖံးတၢ်မၤအကျါလၢ ပပုၢ်ခံဂၤကဒိးတ့ဒိးဖျီအသးလၢမုၢ်ဃုနံၤခဲကၢၢ်လီၤ. ခဲမုၢ်ဆ့ၣ်ဒုးကဘၣ်တၢ်စးထီၣ်မၤတၢ်ဖံးတၢ်မၤတခါဘၣ်တခါလံလီၤ. ဒ်န့ၣ်အသိးလီၤ, ကစၢ်ကဆိၣ်ဂ့ၤပပုၢ်ခံဂၤလၢ မုၢ်ဃုနံၤခဲကၢၢ်တၢ်ဒိးတ့ဒိးဖျီတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ကလဲၤဘၣ်အသးဂ့ၤဘၣ်, ပပုၢ်လၢကဒိးတ့ဒိးဖျီအသးခံဂၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, မိၢ်ပၢ်ခံခီယာ်ဘး မိၢ်ခရံာ်တၢ်အိၣ်ဖှိၣ် တၢ်ဖံးတၢ်မၤတၢ်ရဲၣ်တၢ်ကျဲၤစ့ၢ်ကီး ကလဲၤဘၣ်အသးဂ့ၤဘၣ်လၢတၢ်ကိးကပၤဒဲးအဖီခိၣ်ကသ့စ့ၢ်ကီး ပလူၤနတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ကစၢ်ကဆိၣ်ဂ့ၤပမိၢ်ခရံာ်တၢ်အိၣ်ဖှိၣ်တဖုအံၤ, ပှၤလၢမူဒီးမၤတ့ၢ်လံတၢ်လၢယွၤတၢ်သးခုကစီၣ်တၢ်ဖံးတၢ်မၤကိးဂၤဒဲး, ကစၢ်ကဆိၣ်ဂ့ၤ ပမိၢ်ခရံာ်တၢ်အိၣ်ဖှိၣ်အပူၤ ပှၤလၢအမၤတ့ၢ်တၢ် ပပၢ်သရၣ်ဒိၣ်မ့ၢ်ဂ့ၤ, သရၣ်သဃဲၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးလီၤ, တၢ်အိၣ်ဖှိၣ်ခိၣ်နၢ်လၢအမ့ၢ်ဝဲဒၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်အပှၤပၢၤကစၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, ဝဲၤကျိၤတကျိၤဘၣ်တကျိၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအကိးဂၤဒဲးအဝဲသ့ၣ်တဖၣ်စ့ၢ်ကီး, ဒ်မ့ၢ်တ့ၢ်ပှၤသ့ၣ်တဖၣ်လၢမၤသကိးတ့ၢ်လံတၢ်အသိး, ကမၤသကိးတၢ်လၢသးတဖျၢၣ်ဃီလၢယွၤတၢ်မၤ, ဒီးခရံာ်တၢ်အိၣ်ဖှိၣ်တဖုအံၤကဒိၣ်လၢနီၢ်ခိ, ကဒိၣ်လၢသူၣ်လၢသးခံမံၤခံထၢလၢာ်ကသ့စ့ၢ်ကီး ပလူၤနတၢ်မၤစၢၤန့ၣ်လီၤ. ပပုၢ်ဒ့မုၣ်သရၣ်မုၣ်မၤအ့လီၤ မ့ၢ်ပှၤတဂၤလၢဟ့ၣ်အဆၢကတီၢ် မၤဝဲဂ့ၤဒိၣ်မးလီၤ. ကစၢ်ကဆိၣ်ဂ့ၤပပုၢ်ဒ့မုၣ်အံၤစ့ၢ်ကီး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒ်မ့ၢ်ပှၤသးစၢ်တဂၤအသိး, အတၢ်တိာ်တၢ်ပညိၣ်တၢ်မုၢ်လၢ်သ့ၣ်တဖၣ်ကအိၣ်အါမးလီၤ. မၤလၢမၤပှဲၤန့ၢ်က့ၤလၢတၢ်လၢတၢ်ပှဲၤလၢနစိနကမီၤတက့ၢ်. ဒ်န့ၣ်အသိးလီၤ, ပပုၢ်လၢအမၤသကိးတၢ်ကိးဂၤဒဲးလၢဒိတၢ်အီသ့ၣ်တဖၣ်စ့ၢ်ကီး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤတက့ၢ်. ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤအကျါစ့ၢ်ကီးလီၤ. ပတီဘျီကၠိစ့ၢ်ကီး ဆၢကတီၢ်ခဲအံၤစ့ၢ်ကီး အိၣ်ဒီးတၢ်သိၣ်လိနဲၣ်ယွၤအဖိမုၣ်လီၤ. ဆိၣ်ဂ့ၤတီဘျီသရၣ်မုၣ်လွံၢ်ဂၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ကၠိဖိမုၣ်ခွါကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တၢ်ဘၣ်ထွဲလိာ်သးခံခီယာ်ဘး, ကမ့ၢ်က့ၤတၢ်လၢဟဲစရီက့ၤလၢတၢ်လၢတၢ်ပှဲၤ တၢ်မၤနၢၤကသ့စ့ၢ်ကီး ပလူၤနတၢ်မၤစၢၤန့ၣ်လီၤ. ဆၢကတီၢ်ခဲအံၤစ့ၢ်ကီး ပတၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤလၢတၢ်ဘၣ်ထွဲလၢတၢ်မၤဂ့ၤမၤစၢၤ လၢတၢ်တူၢ်လိာ်ဝဲဒၣ် ပှၤလၢဟဲအိၣ်ကဒုသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤပှၤလၢဟဲအိၣ်ကဒုသ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ကပှဲၤဒီးတၢ်သူၣ်ခုသးခု, တၢ်ဘၣ်ထွဲတူၢ်လိာ်သးခံခီယာ်ဘး, ကမ့ၢ်က့ၤတၢ်လၢဟဲစရီက့ၤတၢ်သူၣ်ခုသးခု တၢ်သူၣ်မံသးမံ ခံမံၤခံထၢလၢာ်ကသ့စ့ၢ်ကီး ပလူၤနတၢ်မၤစၢၤန့ၣ်လီၤ. ဆိၣ်ဂ့ၤပထံပကီၢ်, ဆိၣ်ဂ့ၤပပှၤကလုာ်, ဆိၣ်ဂ့ၤပှၤလၢအလိၣ်ကစၢ်တၢ်မၤစၢၤကိးဒံကနီၢ်ဒဲးတက့ၢ်. မုၢ်တဟါညါအံၤစ့ၢ်ကီး ပဝဲယွၤအပှၤမုၣ်ကိးဂၤဒဲး ပဟဲဒ်ပမ့ၢ်တၢ်အသိး ပတၢ်လိၣ်သ့ၣ်တဖၣ်ကအိၣ်အါမး မၤလၢမၤဝဲန့ၣ်က့ၤ ပတၢ်လိၣ်တဂၤလၢပလီၢ်ပကျဲသနၢ်ဝဲ, ပဃ့နၤခဲတမ့ၢ်လၢပမံၤဒီးပတၢ်တီတၢ်လိၣ်ဒၣ်ပဝဲဘၣ်, လၢနဖိခွါခရံာ်မံၤအဃိပဃ့နၤ တၢ်အဲၣ်ပၢ်ယွၤလၢမူခိၣ်ဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအမ့ၢ်ယံၤမၤနူၤအ့လးကစၢ်အံၤ, ကပၢပၢၤက့ၤတၢ်လၢကစၢ်ဖိမုၣ်ဖိခွါ ထူၣ်ဖိထၢဖိလၢအိၣ်လၢကစၢ်အမဲာ်ညါလၢသရိာ်စိမိပူၤ, လၢ YouTube လၢ Facebook လၢ Zoom meeting အပူၤလၢအိၣ်လၢကစၢ်အမဲာ်ညါကိးဂၤဒဲး, ဒီးတၢ်လၢစံးတ့ၢ်န့ၢ်ဖံးမၤခဲလၢာ်ခဲဆ့, ဃုာ်ဒီးတနံၤညါအံၤ, ပညါထူဝါလၢလီၤဃံၤ, ဒီးဘၣ်ဆူးဘၣ်ဆါအိၣ် 14 သီအလိၤ, ဒီးဖိမုၣ်ဖိလၢတနံၤညါအံၤဟဲက့ၤတုၤဝဲဒၣ်ဟံၣ်ဂ့ၤဂ့ၤဘၣ်ဘၣ်အလိၤ, ဃုာ်ဒီးပှၤဘၣ်ဆူးဘၣ်ဆါလၢအဂၤသ့ၣ်တဖၣ်, ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဃုာ်ဒီးတနံၤညါအံၤပဝဲယွၤအပှၤမုၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲအသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပကသးဆၢဂ့ၤဆၢဝါလိာ်သး Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုးကိးဂၤဒဲးန့ၣ်လီၤ.